Hello hello, သမူသကိး အိၣ်ဆူၣ်အိၣ်ချ့ကိးဂၤဒဲးနီၤ. အဝဲ ယဆ့ၣ်နီၤမၤလၢတၢ်လီၢ်တဘၣ်ဘၣ် တၢ်တကပီၤအါဘၣ်, ဝံသးစူၤလီၤ. ညီနုၢ်အီၤဒုး ယအိၣ်ဝဲဒၣ်လၢ Canada န့ၣ် ယမၤဝဲဒၣ် live န့ၣ် ယတၢ်လီၢ်ဘၣ်မ့ၢ်နီၤ, ယအိၣ်ဒီး computer ကကနနၤ ယသူဝဲဒၣ် program မ့ၢ်နီၤ, ခဲခဲယဟဲမၤဝဲဒၣ် live လၢ ယ phone ပူၤလီၤ. ဘျီဒုးန့ၣ် မ့ၢ်အဝဲ internet ဒုး န့ၣ်တန့ၢ်သ့ၣ်ညါမး, အိၣ်ဆူၣ်အိၣ်ချ့နီၤ ကိးဂၤဒဲး, မိၢ်ပၢ်သရၣ်သမါကိးဂၤဒဲးနီၤ ပုၢ်ဝဲၢ် ထံၣ်လိာ်ကဒီးသးဒီးယၤလၢ Karen Knowledge Talk တနံၤညါအံၤ, ကဟဲ update လိာ်သးတၢ်ကစီၣ်တစဲးဖိလၢလါ December သီ 20, 2023 နီၤ, တယံာ်လၢၤဘၣ်ဒီး 2023 ကလးလီၤ. တဲလိာ်သးတၢ်ကစီၣ်တစဲးဖိ သမူသကိးလၢတနံၤညါအံၤ တၢ်ကစီၣ်တၢ်ဂ့ၢ်တၢ်ပိာ်ထွဲဘၣ်ဃးဒီးတၢ်ဒုးတၢ်ယၤလၢအံၣ်စရ့လး, ဘၣ်ဃးဒီးထံဂုၤကီၢ်ဂၤတၢ်ကစီၣ်တၢ်ပိာ်ထွဲ ထံဂုၤကီၢ်သဲးတၢ်ဟူးတၢ်ဂဲၤ တစဲးတမှဲးလၢတဟါညါအံၤန့ၣ်လီၤ. ယမ့ၢ်ကွၢ်လီၤ camera ပူၤလီၤဒုးဒီး ယမဲာ်ဆှးဒီး ဘၣ်မနုၤဃိလဲၣ်, ယတဲတၢ်ကစီၣ်တသီ ယလီၤမၢ်အသီ 10, ယဟဲတဲတဘျီ ယလီၤမၢ်အဘျီ 10, ခီဖျိသးလၢယတၢ်ဖံးတၢ်မၤဆိမ့ၢ်နီၤ, ဒီးဒ်လဲၣ်ဒ်လဲၣ်ဒီးတဟါညါအံၤ ပကဟဲတဲလိာ်သး, ဒီးတနံၤညါက့ၤမ့ၢ်ဝဲဒၣ်တၢ်ကစီၣ်လၢပကဟဲ update လိာ်သး သးသယုၢ်ထီၣ်နၤညါနီၤ. Thank you လီၤ. တဟါညါအံၤဒုး ပကဟဲ share လိာ်သးတၢ်ကစီၣ်လၢအရ့ဒိၣ်, ပကြၢးသ့ၣ်ညါဒီးပကြၢး share န့ၢ်လိာ်သး ဒီးယကတဲန့ၢ်ဝဲဒၣ်ဒီးအလဲၤက့ၤန့ၣ်လီၤ. တၢ်ဂ့ၢ်ခိၣ်တီန့ၣ် ကဘၣ်ဃးဝဲဒၣ်ဒီးအံၣ်စရ့လးဒီး အဝဲဒၣ် Hamas တၢ်ဒုးတၢ်ဂ့ၢ်ပိာ်ထွဲသ့ၣ်တဖၣ်, ခီဖျိသးလၢအဝဲလဲၤဘၣ်ဘျးလိာ်သးဒီးအမဲရကၤစ့ၢ်ကီး, အဂၤတထံၣ်န့ၣ် ကဘၣ်ဃးဝဲဒၣ်ဒီးလၢ အဝဲဒၣ် Putin နီၤ, Putin လၢမ့ၢ်ဒၣ် Russia ကီၢ်ခိၣ်န့ၣ်ဒီး Kim Jong Un အဝဲသ့ၣ်ပာ်ဖျါထီၣ်ဝဲဒၣ် ICBM ကျိဖးဒိၣ်ကျိပာ်တရံးဝဲဒၣ်ဟီၣ်ခိၣ်သ့ၣ်တဖၣ်န့ၣ်အဂ့ၢ်န့ၣ်လီၤ. ယကစးထီၣ်တဲဝဲဒၣ်ဆိကတၢၢ်ဘၣ်ဃးဝဲဒၣ်ဒီးလၢ Hamas ဒီးအံၣ်စရ့လးအတၢ်ဒုးန့ၣ်လီၤ. အံၣ်စရ့လးန့ၣ် အဝဲဒုးတၢ်န့ၣ် သူဝဲဒၣ်တၢ်စုကဝဲၤလၢအပတီၢ်ထီ ဒီးသူဝဲဒၣ်ခဲခဲန့ၣ် ခီဖျိသးလၢကဘၣ်ဂဲၤပျုၢ်ဝဲဒၣ် ဘၣ်ဃးလၢတၢ်ပူၤ ပတဲတ့ၢ်မးလၢ tunnel သ့ၣ်တဖၣ်န့ၣ်ဒီး သူဝဲဒၣ် bunker buster နီၤ, ကျိဖးဒိၣ်လၢတၢ်တ့ၢ်လီၤဒီး အဝဲလီၤဆီဝဲဒၣ်လၢဟီၣ်ခိၣ်လာ်တရၢန့ၣ်ဒီး တပျုာ်ဝဲဒၣ်ဃးဃ့နီၤ, ဘၣ်ဆၣ်သနာ်က့ဒီး still not work everything မ့ၢ်နီၤ, ဘၣ်ဆၣ်သနာ်က့ဒီး ပကတဲလဲၣ် အတၢ်တမၤတၢ်ဒံးခဲလၢာ်ခဲဆ့ဘၣ်, ထံနာ်က့ဒီးပျဲလီၤဝဲဒၣ်လၢတၢ်ပူၤမ့ၢ်နီၤ, ဖဲအပူၤကွံာ် 5 သီန့ၣ်နီၤ, ဖဲအပူၤကွံာ် 5 သီန့ၣ် ကဘၣ်ဝဲဒၣ်မုၢ်မတၤနံၤလဲၣ်, မုၢ် 5 နံၤ မုၢ် 6 နံၤဧါ ဖဲန့ၣ်တတီၤန့ၣ် ပျဲလီၤစ့ၢ်ကီးဝဲဒၣ်ထံ, ဒီးအံၣ်စရ့လးန့ၣ် နာ်ဝဲဒၣ်လၢ အတၢ်အောင်မြင်မ့ၢ်နီၤ, တဲဝဲဒၣ်အါသးပျဲလီၤထံခါဒီး ထံဆါလီၤ တဲဝဲဒၣ် အိၣ်မဲာ် ကနါလီၤ. ဒီးလၢ Hamas တခီဒီးတဲကဒီးဝဲဒၣ်လၢ အံၣ်စရ့လးအတၢ်ပျဲလီၤနာ်က့ထံနာ်က့လၢတၢ်ပူၤနာ်က့န့ၣ် Hamas တဲဝဲဒၣ်လၢ တၢ်ပူၤလၢအဝဲသ့ၣ်တ့ဃာ်ဝဲဒၣ်န့ၣ် ဒီသဒၢဝဲဒၣ်ထံဟဲဝဲနုာ်လီၤ တၢ်ဟဲဝဲနုာ်နီၤ, လၢလၢပှဲၤပှဲၤလီၤနီၤ, သးတပျံၤဝဲဒၣ်အံၣ်စရ့လးပျဲဝဲနုာ်ဝဲဒၣ်ထံဘၣ်နီၤ. ဒီးဖဲဖဲန့ၣ် အဝဲလီၢ်ခံဒီး ပနၢ်ဟူဝဲဒၣ်လၢ ဖဲန့ၣ်တဘျီလီၤနီၤ, အဝဲဒၣ်အံၣ်စရ့လးပျဲဝဲနုာ်ဝဲဒၣ် sea water ပီၣ်လဲၣ်ထံဆူးထီၣ်ဝဲဒၣ်လၢပီၣ်လဲၣ်ပူၤဒီးပျဲဝဲနုာ်ဝဲဒၣ်မ့ၢ်နီၤ, ဘၣ်ဆၣ်သနာ်က့ဒီးခဲခဲန့ၣ် ပတနၢ်ဟူလၢအဝဲပျဲဝဲနုာ်လၢၤဘၣ်. ဘၣ်ဆၣ်သနာ်က့ဒီးတနံၤညါအံၤန့ၣ် ဒီပုၢ်ဝဲၢ်တၢ်ကစီၣ်လၢ ပကနၢ်ဟူဝဲဒၣ်ခဲခဲအံၤန့ၣ် အဝဲ တၢ်ကရၢကရိနီၤ ဒီပုၢ်ဝဲၢ်နီၤ, တၢ်ကရၢကရိလၢ အကိးဝဲဒၣ်အမံၤလၢ ခီဆိနီၤ ယကွဲးနီၣ်တၢ်ခါအံၤန့ၣ် UN နီၤ, Arab UN လၢအမ့ၢ်ဝဲဒၣ် UAE UNSC နီၤ, UAE UNSC န့ၣ် ဘၣ်ဃးဝဲဒၣ်လၢ Arab မ့ၢ်နီၤ. တနံၤညါအံၤန့ၣ် အဝဲသ့ၣ်အိၣ်ဖှိၣ်ဝဲဒၣ် UN တၢ်အိၣ်ဖှိၣ်, ဒီးလီၤဆီဒၣ် UN လၢအမ့ၢ်ဝဲဒၣ် UAE တကပၤန့ၣ်နီၤ, လၢ Arab သ့ၣ်အဖှဲးန့ၣ်နီၤ, ဃ့ဝဲဒၣ်လၢတနံၤညါအံၤ ပအိၣ်န့ၣ်မုၢ်နၤခီနီၤ, တနံၤညါအံၤ ဖဲလၢအဝဲကီၢ်ကၠီၣ်တဲၣ်နီၣ်ထိၣ် 7 နၣ်ရံၣ်တခွ့တခီၣ်ဒီး မ့မ့ၢ်လၢအံၣ်စရ့လးနီၣ်ထိၣ်န့ၣ် ကဘၣ် 5 နၣ်ရံၣ်ဧါ, ဖဲဖဲန့ၣ်နီၤ, အဝဲဒၣ် အံၣ်စရ့လးတၢ်ခးလီၤတၢ်လၢ Gaza အပူၤန့ၣ် ကဘၣ်ပတုာ်ကွံာ်ဝဲဒၣ်န့ၣ်လီၤ. အဲၣ်ဒိးစံးဝဲဒၣ်လၢကဘၣ်ပတုာ်ကွံာ်ဝဲဒၣ်, ဒီးမ့ၢ်သ့န့ၣ်နီၤ အဲၣ်ဒိးဝဲဒၣ်လၢပတုာ်ဝဲဒၣ်တၢ်ဒုးန့ၣ် တမ့ၢ်လၢတကၠိၢ်တလီၢ်လၢၤဘၣ်. အဲၣ်ဒိးစံးဒၣ်န့ၣ် တမ့ၢ်ဝဲဒၣ် ceasefire ဘၣ်, တမ့ၢ်တၢ်ဒုးတကၠိၢ်လီၤ. အဲၣ်ဒိးမ့ၢ်သ့န့ၣ် ပတုာ်ဝဲဒၣ်လၢ အဝဲဒၣ် permanently လီၤနီၤ, တဘၣ်ဒုးလိာ်သးလၢၤတဂ့ၤယဲန့ၣ်မ့ၢ်နီၤ. အဝဲန့ၣ်တခါဒုး ပဘၣ်ဆိကမိၣ်ဒီးတထံၣ်ဒီး မ့ၢ်တၢ်ဒုးဒုးပှၤဒုး တၢ်လၢတၢ်ဒုးန့ၣ် ပှၤဒုးဝဲဒၣ်န့ၣ် အကတၢၢ်န့ၣ် ပှၤနၢၤတဂၤ ပှၤရှုတဂၤလီၤ. ပှၤတနၢၤဒံးနီတဂၤ ပှၤတရှုဒံးနီတဂၤဒီး ပှၤမ့ၢ်မၢပှၤလဲၤပတုာ်ကဲန့ၣ်ဒီး ယဆိကမိၣ်သးဒုး ပှၤမၤဝဲတသ့နီတဂၤဘၣ်, အဝဲ impossible နီၤ, လဲၤသးတသ့ဘၣ်. ဒီး ဃ့ဝဲဒၣ်ဒ်န့ၣ်မ့ၢ်နီၤ, ဃ့ဝဲဒၣ်လၢ အဝဲဒၣ် UAE UNSC ဃ့ဝဲဒၣ်ဒ်န့ၣ်အဖီခိၣ်နီၤ, တဘျီလၢ်လၢ်လၢ UN သ့ၣ်တဖၣ်န့ၣ်နီၤ, အဝဲကီၢ်190ဘျဲၣ်အိၣ်ဖှိၣ်ဒီးဃ့ဝဲဒၣ်လၢ တၢ်ဒုးန့ၣ်ကကြၢးဝံၤဝဲဒၣ်လီၤ, တၢ်ဒုးန့ၣ်ကြၢးပတုာ်ဝဲဒၣ်လီၤ. ဘၣ်မနုၤဃိလဲၣ်, တၢ်ဒုးတဘျီညါအံၤလၢအဝဲအံၣ်စရ့လးဒီး Hamas လၢ Gaza အပူၤန့ၣ်နီၤ, ပှၤသံသ့ၣ်တဖၣ်န့ၣ်အါမး, ပှၤသံသ့ၣ်တဖၣ် ဒီးတၢ်ဒုးဝဲဒၣ် တၢ်ဒုးအ70တီၢ်ပူၤန့ၣ်မ့ၢ်နီၤ, ပှၤသံဆံးအါလံလံနီၤ, ထဲလီၤလၢပှၤ Palestine လၢ Gaza အပူၤန့ၣ် သံဝဲဒၣ်န့ၣ် 19600ဂၤလံနီၤ, အဝဲ update သးဖဲအပူၤကွံာ်စးနၣ်ရံၣ်န့ၣ်, ဒီးဘၣ်ဒိဝဲဒၣ်န့ၣ် 52500ဂၤလံန့ၣ်လီၤ. အဃိန့ၣ်ဒီး မ့ၢ်ဝဲဒၣ်တၢ်သံလၢအါဒိၣ်မး, ဒီးမ့ၢ်ဝဲဒၣ်တၢ်ဘၣ်ဒိဘၣ်ထံးလၢအါဒိၣ်မး, ဒီးပှၤသံန့ၣ်အါလၢ innocent နီၤ, ပှၤသံန့ၣ်အါလၢပှၤတၢ်ကမၣ်ဖိတအိၣ်ဘၣ်သ့ၣ်တဖၣ်န့ၣ် န့ၣ်လီၤ. တဲဝဲဒၣ်ဒ်န့ၣ်အဃိဒီး ဃ့ဝဲဒၣ်လၢ အဝဲဒၣ် တၢ်ဒုးလၢအဝဲဒၣ် Gaza အပူၤန့ၣ် ကဝံၤဝဲဒၣ်ဒီး ကကတၢၢ်ဝဲဒၣ်မ့ၢ်နီၤ, ဒီးမ့ၢ်ကွၢ်တကပၤဟီဒ်န့ၣ် မ့မ့ၢ်လၢအမဲရကၤဟီဒ်န့ၣ် အတအဲၣ်ဒိးဝဲဒၣ်လၢ မ့မ့ၢ်လၢ ceasefire န့ၣ် အမဲရကၤန့ၣ် ဟ့ၣ်ဂံၢ်ဘါဝဲ ကြၢးကဲထီၣ်သးစီဒီ, ဒီးခံခီယၢ်ပၤန့ၣ် တဲသကိးတၢ်တဘျီလၢ်လၢ်တၢ်အိၣ်ဖှိၣ်ပူၤန့ၣ် ခီဖျိသးလဲၣ် ပကတဲလဲၣ် အဝဲထံၣ်ဝဲဒၣ်လၢ အံၣ်စရ့လးန့ၣ် အိၣ်ဝဲဒၣ်ဒီးအသုး commando သ့ၣ်တဖၣ်န့ၣ်လၢ မ့ၢ်တဲန့ၣ် top rank လီၤမ့ၢ်နီၤ, ဟီၣ်ခိၣ်ဒီတဖျၢၣ်ဒီး ပှၤပာ်လၢ top စ့ၢ်ကီးလီၤ. ဒီးအ commando န့ၣ် အိၣ်ဝဲဒၣ်တဘျုးဖုလၢလဲၤမၤတၢ်ဒုးလၢ Gaza ပူၤခဲအံၤ, ဒီးမ့ၢ်တဲလၢအံၣ်စရ့လးသုးန့ၣ်ဂ့ၤဒိၣ်မးလီၤ. အံၣ်စရ့လးစုကဝဲၤဂ့ၤဒိၣ်မးလီၤ. အံၣ်စရ့လး အ journalist အဝဲ sorry နီၤ ဂ့ၤဒိၣ်မးလီၤ. ဒီးအဃိန့ၣ်ဒီး ဘၣ်မနုၤအဃိလၢ စုဘျၢ တၢ်ကစီၣ်ယဝဲဟဲကိးယ phone စံးတပံၤဘၣ်, အဝဲ စုဘျၢနီၤ ပကတဲလဲၣ် စုဘျၢတၢ်စုတၢ်ဝဲၤဂ့ၤသုးဂ့ၤဒီး ခးလီၤတၢ်န့ၣ် ဘၣ်မနုၤအဃိလၢဘၣ်သံအါဝဲဒၣ်ထဲလၢပှၤအံၤ လၢဘၣ်သံအါဝဲဒၣ်ထဲလၢပှၤလၢတၢ်ကမၣ်တအိၣ်သ့ၣ်တဖၣ်န့ၣ်လဲၣ်နီၤ. ဒီးတၢ်သံကွၢ်သ့ၣ်တဖၣ်န့ၣ် အိၣ်ထီၣ်အါမး ဒီးအါန့ၢ်န့ၣ်န့ၣ် အမဲရကၤန့ၣ် ဘၣ်စူးထံး အမဲရကၤန့ၣ် ဘၣ်စူးထံးဝဲဒၣ်လၢ တၢ်ပာ်ဒ့ၣ်ပာ်ကမၣ်အီၤ ခီဖျိသးလၢအမဲရကၤန့ၣ်ကဲဘိမ့ၢ်နီၤ. အမဲရကၤန့ၣ်ကဲဘိအဃိသတးန့ၣ် လၢအံၣ်စရ့လး ခီဒုးကဲဝဲဒၣ် အမဲရကၤအပှၤအဖီခိၣ်န့ၣ် အဝဲမၤတၢ်ဒုးက့န့ၣ် အဝဲဘၣ်ထံးဝဲဒၣ်ဒီးအမဲရကၤစ့ၢ်ကီးန့ၣ်လီၤ. ဘၣ်ထံးဝဲဒၣ်ဒီးအမဲရကၤ အမဲရကၤဒုးပှၤလဲၤ ကီၢ်အါဘ့ၣ်နီၤ ကီၢ်အါဘ့ၣ်ကွၢ်ဖှိၣ်အမဲာ်ဒီးတဲသကိးဝဲဒၣ်လၢ ခီဖျိသးလၢအမဲရကၤန့ၣ် အဝဲတမၤဝဲဒၣ်ပျဲပျဲဘၣ်နီၤ လၢအံၣ်စရ့လးဖီခိၣ်တမၤဝဲဒၣ်ပျဲပျဲဘၣ်. ဒီးမ့ၢ်တဲလိၤလိၤန့ၣ် ပှၤပာ်ဒ့ၣ်ပာ်ကမၣ်အီၤလိၤလိၤလီၤလၢ ခီဖျိသးလၢအီၤန့ၣ် ဟ့ၣ်ဂံၢ်ဟ့ၣ်ဘါဝဲဒၣ်တၢ်ဒုးတၢ်ယၤအဃိသတးန့ၣ်ဒီး အဝဲဒၣ်အံၣ်စရ့လးနာ်က့ဒီး အဝဲဒ်သိးလၢ ပှၤတဂၤဂၤန့ၣ် ပှၤမ့ၢ်လိၤလဲၤအီၤနာ်က့န့ၣ် ပှၤကညီတဂၤဂ့ၤ ပှၤမ့ၢ်လိၤလဲၤနၤန့ၣ် အဝဲနတယဲၢ်လိာ်သးမ့ၢ်နီၤ ပိစၢ်ကဲန့ၣ် ဒီးအမဲရကၤဟီဒုးတဲဝဲထီဘိလီၤနီၤ သးဝဲဒုး သးတဟ့ၣ်ဂံၢ်ဟ့ၣ်ဘါဝဲဒၣ်လၢ အံၣ်စရ့လးန့ၣ် ကဘၣ်ခးလီၤတၢ်ဒ်သိးလၢပတဲဝဲခးတကၠီၣ်မဲာ်တကၠီၣ်နါလၢတယွ့ဝဲဒၣ် ပှၤဖိဒံဖိသၣ် တယွ့ဝဲဒၣ်ပှၤသးပှၢ် တယွ့ဝဲဒၣ်ပှၤဆိးက့ ကဲန့ၣ်ဘၣ်ဒုး သးတဟ့ၣ်ဂံၢ်ဟ့ၣ်ဘါစ့ၢ်ကီးဘၣ်. ဒီးဘၣ်ဃးလၢအဝဲဒၣ်အံၣ်စရ့လး မၤတၢ်ဒုးလၢ Gaza ပူၤန့ၣ် ကပတုာ်ကွံာ်ဝဲဒၣ်လၢ သတူၢ်ကလာ်ကဲန့ၣ် သးတဟ့ၣ်ဂံၢ်ဟ့ၣ်ဘါစ့ၢ်ကီးဘၣ်. အံၣ်စရ့လးအိၣ်ဝဲဒၣ်ဒီးအနီၢ်ကစၢ်လၢ ဒီသဒၢလီၤအသးလၢဒုၣ်ဒါ Hamas န့ၣ် လဲၤ attack အီၤဆိမ့ၢ်နီၤ တၢ်လဲၤခးအီၤဆိ အဃိသတးန့ၣ်ဒီး ဒီးအမဲရကၤတဲစ့ၢ်ကီးဒၣ် Palestine လၢ Gaza ပူၤနာ်က့န့ၣ် ကြၢးအိၣ်စ့ၢ်ကီးဝဲဒၣ်ဒီးတၢ်ခွဲးတၢ်ယာ်ဒီး အဝဲသ့ၣ်ကစၢ်ဒၣ်ဝဲအလီၢ်ကျဲလၢကအိၣ်ဘၣ်ဝဲဆိးဘၣ်ဝဲစ့ၢ်ကီးန့ၣ်လီၤ. တဲဝဲဒၣ်ဒ်န့ၣ် ဒီးခီဖျိသးလၢ တၢ်ဆီၣ်သနံးဆီၣ်သနံးအမဲရကၤ တၢ်စူးထံးစူးထံးဝဲဒၣ်အမဲရကၤဒီး တၢ်ပာ်ဒ့ၣ်ပာ်ကမၣ်ခီဖျိသးလၢအမဲရကၤအဃိလီၤ. Iran ဒီးပာ်ကမၣ်ဝဲဒၣ်လၢအမဲရကၤအဃိလီၤ မ့ၢ်ဧါ. အဃိသတးန့ၣ် တဘၣ်တဲလၢအမဲရကၤအဒုၣ်ဒါန့ၣ် ပာ်ကမၣ်အီၤတဂ့ၤ ခဲခဲန့ၣ်နီၤ အဝဲဒၣ် UN member ထံကီၢ်သ့ၣ်တဖၣ်လၢအိၣ်ဖှိၣ်တဘျီလၢ်လၢ်လၢ ထံကီၢ်သ့ၣ်တဖၣ်န့ၣ် အါမးနီၤ အါမးလၢ အဘ့ၣ်တကယၤဘျဲၣ်တကယၤဘျဲၣ်န့ၣ် ဘၣ်သးဝဲဒၣ်တၢ်ဒုးကဝံၤနီၤ ထံၣ်ဝဲဒၣ်တၢ်ဒုးတၢ်ယၤတကဲ ဘၣ်ဆၣ်သနာ်က့ ကီၢ်အဘ့ၣ်တဆံဘျဲၣ်သ့ၣ်တဖၣ်လၢအဝဲထီဒါဝဲဒၣ်လၢ တၢ်တဘၣ်ပတုာ်ဝဲဒၣ်တၢ်ဒုးတခါအံၤလၢ Gaza ပူၤဘၣ်န့ၣ် အပၣ်ဃုာ်ဝဲဒၣ်ဒီးအမဲရကၤ ပၣ်ဃုာ်ဝဲဒၣ်ဒီးအဲကလံး အဖီခိၣ်န့ၣ်ဒီး ပှၤပာ်ကမၣ်ဝဲအီၤန့ၣ်နီၤ အမဲရကၤန့ၣ် အဃိန့ၣ်ဒီး ဖဲလၢလါ December မဟါကအု 14သီန့ၣ် အမဲရကၤ အမဲရကၤဘျီၣ်ဒိၣ်ပှၤဟ့ၣ်ကူၣ်ဟ့ၣ်ဖး advisor Jake Sullivan န့ၣ် အဝဲလဲၤလီၤ ဆူကီၢ်အံၣ်စရ့လး လဲၤထံၣ်လိာ်သးဒီး အံၣ်စရ့လးခိၣ်နၢ်နီၤ တချုးလၢအမဲရကၤပျဲလီၤဝဲဒၣ်အသုးခိၣ်ဖးဒိၣ် ပကိးဝဲဒၣ်ကပလံၤ Lloyd Austin တဂၤဘၣ်န့ၣ် အဝဲဒၣ်ဘျီၣ်ဒိၣ်အပှၤဟ့ၣ်ကူၣ်ဟ့ၣ်ဖး ပကိးဝဲဒၣ်လၢ Jake Sullivan န့ၣ် လဲၤလီၤဆိ ဘၣ်မနုၤဃိလဲၣ် ခီဖျိသးလၢတၢ်ဆီၣ်သနံးအီၤလၢအဃိန့ၣ် ကဘၣ်လဲၤလီၤတဲဝဲဒၣ် Netanyahu နီၤ အံၣ်စရ့လးကီၢ်ခိၣ်န့ၣ် လၢ ဘၣ်မၤဒ်လဲၣ် နဒုးတၢ်တခါအံၤ ဒုးဝဲလၢဒ်သိးလၢ အမ့ၢ်ဘျၢတစဲးဖိမ့ၢ်ဧါ ခးဒုးခးလံမ့ၢ်ဧါ ဒီသဒၢသးနာ်က့ ပှၤသံတၢ် 70 ပှၤသံတၢ်တဖၢဖၢအံၤတဖၣ်ဖးအံၤဒီး ပှၤသံန့ၣ်အါလၢ innocent people ပှၤလၢတၢ်ကမၣ်တအိၣ်ဘၣ်, ဝဲန့ၣ် မၤကွၢ်တၢ်ဒုးလၢခီပညီ ပကတဲလဲၣ် ခးကွၢ်တၢ်မ့ၢ်ဘျၢဒိၣ်ထီၣ်က့ၤ မ့ၢ်ဧါ, မ့ၢ်လိၤဒိၣ်ထီၣ်က့ၤ မ့ၢ်တီဒိၣ်က့ၤ မ့မ့ၢ်ဒုၣ်ဒါတကဘၣ်ဝဲဒုၣ်ဒါန့ၣ် မ့ၢ်ဧါ, နကဘၣ်စံးဘၣ်ကတိၤစှၤတစဲးဖိ ခီဖျိလၢအတၢ်သံအီၤဒ်န့ၣ် ဒုၣ်ဒါအီၤဒီးမ့ၢ်အသံပှဲၤပှဲၤဂၤ, နာ်က့ဒီးပနၢ်ဟူဘၣ်အါတက့ၢ်လၢမ့ၢ်ဖိသၣ်သးပှၢ်ပှၤဆါသ့ၣ်တဖၣ်န့ၣ် ဖီခိၣ်ဒီး အဃိန့ၣ် အမဲရကၤပျဲလီၤဝဲဒၣ် ပှၤဘျီၣ်ဒိၣ်ပှၤဟ့ၣ်ကူၣ်ဖးဒၣ် Jake Sullivan လဲၤလီၤလံနီၤ. အဃိဒီးလဲၤတဲသကိးဒၣ်ဒီး Nimrod ထံကီၢ်သ့ၣ်တဖၣ်န့ၣ် မ့ၢ်ဘၣ်ဃးလၢတၢ်ဒုးတၢ်ယၤတခါအံၤဒီး လဲၤတဲသကိးဒၣ်စ့ၢ်ကီးဒၣ်ဒီးအံၣ်စရ့လး အကီၢ်ခိၣ်ဒီးအသုးခိၣ်သ့ၣ်တဖၣ်န့ၣ်န့ၣ် လၢ ဒုးကွၢ်လၢခီပညီဘၣ်စံးဘၣ်ကတိၤစှၤကဲး ပမ့ၢ်တဲတၢ်ကတိၤလၢ ပနၢ်ပၢၢ်ညီညီမ့ၢ်နီၤ ခီပညီအဲၣ်ဒိးတဲဝဲဒၣ်လၢဒုးကွၢ်မ့ၢ်မုာ်နီတစဲး မ့ၢ်ဒုးတၢ်တခါဒီး ကီၢ်သ့ၣ်တဖၣ်န့ၣ် ကွၢ်ဖှိၣ်နၤလၢ ထံၣ်က့ၤနတၢ်ကမၣ်နီၤ တကးဒံးဘၣ်န့ၣ် ထံၣ်စ့ၢ်ကီးအမဲရကၤန့ၣ် ဟ့ၣ်ဂံၢ်ဘါဝဲဒၣ်တၢ်ဒုးတခါအံၤဘၣ်မၤယဲန့ၣ် တမ့ၢ်စ့ၢ်ကီးဘၣ်နီၤ အမဲရကၤဒီးတၢ်ပာ်သးတအိၣ်စ့ၢ်ကီးဘၣ်မ့ၢ်နီၤ ဒီးဝံၤအလီၢ်ခံဟဲက့ၤထီၣ် ဒ်သိးပတဲန့ၣ် ဟဲက့ၤထီၣ်ဝဲန့ၣ် ထါယဲၢ်ဟူဒု ပတဲတ့ၢ်မးလၢ အံၣ်စရ့လးကီၢ်ခိၣ်ဒုးပှၤ တခါလီၢ်လီၤလီၤ တထံၣ်လီၢ်လီၤလီၤနီၤ အဝဲအံၤန့ၣ် တၢ်ဒုးလီၤ ဆၢကတီၢ်ဘၣ်လၢပကမၤတၢ်ဒုးလီၤ အဝဲဟဲဟံးထီၣ်ဝဲဒၣ်လံာ်စီဆှံပူၤဝဲန့ၣ်မ့ၢ်နီၤ ဆၢကတီၢ်ဘၣ်လၢဝဲဒၣ်လၢ အဝဲဒၣ်အံၣ်စရ့လးကဘၣ်မၤတၢ်ဒုးဒီး အံၣ်စရ့လးန့ၣ် ကနၢၤနာ်ဝဲဒၣ်လၢကနၢၤဝဲဒၣ်တၢ်ဒုးတဘျီညါအံၤန့ၣ်လီၤ. ဒီးဖဲန့ၣ် 2 သီဝံၤအလီၢ်ခံ December 25, 26 ဖဲန့ၣ်န့ၣ် အမဲရကၤပျဲလီၤဝဲဒၣ်အသုးခိၣ်ဖးဒိၣ် Lloyd Austin ကပလံးဂၤန့ၣ်မ့ၢ်နီၤ လဲၤလီၤထံၣ်လိာ်သကိးသးဒီးအံၣ်စရ့လးအကီၢ်ခိၣ်ကီၢ်နၢ်သ့ၣ်တဖၣ်န့ၣ်စ့ၢ်ကီး ဒီးလဲၤလီၤဝဲဒၣ်န့ၣ်ဒီး ထံၣ်ဒီးတဲသကိးဝဲဒၣ် ဒီး Netanyahu နီၤ အံၣ်စရ့လးကီၢ်ခိၣ်ဒီး သးပတလၢတၢ်ဂ့ၢ်တမံၤဃီလီၤနီၤ ကဘၣ်လဲၤဆီၣ်သနံးဝဲဒၣ်အံၣ်စရ့လးန့ၣ် နမၤတၢ်ဒုးတခါအံၤမၤဒ်လဲၣ် မ့ၢ်ဧါ မၤဝဲမ့ၢ်ဘျၢမ့ၢ်တီတစဲးဖိ မၤဝဲလၢတၢ်ကမၣ်စှၤတစဲးဖိ မ့ၢ်ဧါ အတၢ်ဒုးသ့ၣ်တဖၣ်န့ၣ်ဒီး အါန့ၢ်န့ၣ်တကးဒံးဘၣ်န့ၣ် ဖဲအပူၤကွံာ်မုၢ် 5 နံၤမဟါကအု န့ၣ်လါ December ဖဲလဲၣ်တသီလဲၣ် မုၢ် 5 နံၤဖဲမဟါကတနွံန့ၣ်လီၤန့ၣ် အဝဲဒၣ် အံၣ်စရ့လးန့ၣ် အဝဲ Friday December မဟါကအုန့ၣ်မ့ၢ်နီၤ အဝဲလဲၤခးသံဘၣ်ကဒီးဝဲဒၣ်လၢ hostage လၢ Hamas ဖီၣ်န့ၢ်ဝဲဒၣ်ပှၤတရၢန့ၣ်သၢဂၤကဒီး ပှၤသၢဂၤန့ၣ်န့ၣ် အဝဲဒၣ်လၢ Hamas ဖီၣ်န့ၢ်ဝဲဒၣ်အံၣ်စရ့လးတခီပၤ ဒီးပှၤသၢဂၤန့ၣ်မ့ၢ်ဒၣ်ပှၤအံၣ်စရ့လးသၢဂၤလၢာ်လီၤ တၢ်ပိာ်ခွါသၢဂၤလၢာ်လီၤ ဒီးအဝဲဒၣ်အံၣ်စရ့လးဖဲန့ၣ်ဆၢကတီၢ်န့ၣ်ဘၣ်လၢအဝဲအံၣ်စရ့လးန့ၣ် လဲၤမၤတၢ်ဒုးဝဲဒၣ်လၢ Jabalia လၢ camp တဖျၢၣ်ဒီးအဝဲ တၢ်ဒုးဆူၣ်မ့ၢ်နီၤ တၢ်ဒုးဆူၣ်အဃိန့ၣ်ဒီး အဝဲခးသံဘၣ်ဃုာ်ဝဲဒၣ်ဒီးပှၤလၢ ပှၤလၢတၢ်ဖီၣ်န့ၢ် hostage န့ၣ် မ့ၢ်ဒၣ်ပှၤအံၣ်စရ့လးဖိလီၤ. ပတဲတ့ၢ်မးလၢ အံၣ်စရ့လးသုးလဲၤခးသံဘၣ်က့ၤဝဲဒၣ်ပှၤအံၣ်စရ့လးဖိ ယန့ၣ်မ့ၢ်နီၤ. ဒီးဖဲဖဲန့ၣ်သံဝဲဒၣ်တနံၤဃီန့ၣ်သၢဂၤ ထဲဒၣ်လၢပှၤအံၣ်စရ့လးဖိသၢဂၤန့ၣ် ဒီးတကတီၢ်ဃီဖဲန့ၣ်ဒီး ကဲဝဲဒၣ်တၢ်ကစီၣ်ဖးဒိၣ် ဒီးပတဲတ့ၢ်မးလၢ အံၣ်စရ့လးကီၢ်ပူၤန့ၣ် အံၣ်စရ့လးကီၢ်ခိၣ်တဂၤမၤဝဲဒၣ်တၢ်ဒုးတၢ်ယၤန့ၣ် ထံဖိကီၢ်ဖိတဘၣ်သးဘၣ်စးတပျးနီၤ. အါန့ၢ်န့ၣ် အတၢ်လဲၤလီၤတြီကထၢဃုာ်လိာ်သးဒီး အသုးန့ၣ် IDF သုးန့ၣ် လဲၤခးသံဘၣ်ဒီးဝဲဒၣ်ဒီး ပှၤအံၣ်စရ့လးဖိလၢ Hamas ဖီၣ်န့ၢ်ကဒီးဝဲဒၣ်သၢဂၤန့ၣ်နီၤ. အဃိန့ၣ်ဒီး အဝဲဒၣ်လဲၤလီၤ တၢ်ခီပညီပတဲတ့ၢ်မး တၢ်ကမၣ်လံနီၤ ပှၤထံၣ်အတၢ်ကမၣ်န့ၣ် အတၢ်လဲၤလီၤပူထၢထီၣ်ဒီးအသးဒီးဖဲန့ၣ်နီၤ ကဲထီၣ်ဒီးအသးဖဲန့ၣ်နီၤ ဘၣ်ရှဲဝဲဒၣ် ပြဿနာ န့ၣ် ဖးဃးဃ့ညါနီၤ ဖးနးညါ. အဃိန့ၣ်ဒီး မ့ၢ် family မ့ၢ်နီၤ ပတဲတ့ၢ်မးလၢအံၣ်စရ့လးဖိသၢဂၤသံဒီး family လၢအိၣ်လီၤတဲာ်သ့ၣ်တဖၣ်န့ၣ်ဒီး ဒုးမဲာ်ထံဒုးမဲာ်နိဒီးဟီၣ်ဒီးယၢၤဒီး တဲဝဲဒၣ်လၢ တဆၢမုၢ်လၢ်ကဝဲဒၣ်လၢအဖိသ့ၣ်တဖၣ်န့ၣ် ကဟဲက့ၤလၢအကၠိၣ်ယဲဘၣ်မ့ၢ်နီၤ အဲၣ်ဒိးထံၣ်ဝဲဒၣ်လၢအဖိန့ၣ် ဟဲက့ၤလၢအမူ ဘၣ်ဆၣ်သနာ်က့ဒီးအဖိန့ၣ် ဟဲက့ၤလၢအကၠိၣ် ဒီးဟဲက့ၤလၢအကၠိၣ်န့ၣ် တမ့ၢ်လၢသံဝဲဒၣ်လၢဒုၣ်ဒါစုပူၤဘၣ် သံကဒီးဝဲဒၣ်လၢ အံၣ်စရ့လး အဝဲဒၣ်အံၣ်စရ့လးသုးမ့ၢ်နီၤ IDF သုးလၢလဲၤမၤဝဲဒၣ်တၢ်ဒုးသ့ၣ်တဖၣ်န့ၣ် ခးဘၣ်ဝဲဒၣ်န့ၣ်လီၤ. အဝဲန့ၣ်ကဲထီၣ်ဒီးအသးကဲန့ၣ်ဒီး အဃိန့ၣ်ဒီး ထဲလီၤလၢအံၣ်စရ့လးကီၢ်ပူၤန့ၣ် ဒီပုၢ်ဝဲၢ် အထံရူၢ်ကီၢ်သဲးသ့ၣ်တဖၣ်န့ၣ် ရှုံး အတၢ်ဒုးတၢ်ယၤသ့ၣ်တဖၣ်န့ၣ် ရှုံးဒီးအဝဲဒၣ် Netanyahu ခဲခဲန့ၣ်မ့ၢ်နီၤ အဝဲပှၤသးဟ့အီၤ ပှၤတဘၣ်သးအီၤဘၣ်န့ၣ် လၢထံကီၢ်တဘျုးဘ့ၣ်လၢထံၣ်ဝဲဒၣ်လၢအတၢ်ဒုးတၢ်ယၤတခါအံၤန့ၣ် တဘၣ်ဘၣ် ဘၣ်ဒိဝဲဒၣ်ပှၤဟီၣ်ခိၣ်ဖိခွဲးယာ် ဖိသၣ်ခွဲးယာ် မနုၤမတၤသ့ၣ်တဖၣ်န့ၣ်ဒီး တကးဒံးဘၣ်ထဲအကစၢ်ကီၢ်ပူၤဒၣ်လဲာ်န့ၣ် အထံဖိကီၢ်ဖိတဘၣ်သးအီၤဘၣ် ဒ်သိးပတဲန့ၣ်မ့ၢ်နီၤ. အဃိသတးန့ၣ်ဒီး အဝဲ UN ဃ့ဝဲဒၣ်ဒ်န့ၣ်ဒီး မ့မ့ၢ်လၢအမဲရကၤဟီဒုဒီး တဲဝဲဒၣ်လၢ တၢ်ဒုးပတုာ်ဝဲဒၣ်လၢ permanently ဟီဒု အမဲရကၤတဟ့ၣ်ဂံၢ်ဘါဘၣ်. မ့မ့ၢ်လၢ ceasefire တတဲာ်တတီၤဟီဒုသ့မ့ၢ်နီၤ. ဒီးခီဖျိသးလၢတၢ်ဒုးတၢ်ယၤန့ၣ် လၢအပူၤကွံာ်န့ၣ် ပနၢ်ဟူဝဲဒၣ်လၢ အံၣ်စရ့လးကီၢ်ခိၣ်န့ၣ် မၤဝဲဒၣ်ဃံးမး ခီဖျိသးလၢတၢ်မၤစၢၤကျဲန့ၣ် အိးဟိထီၣ်ဝဲဒၣ်ထဲ Rafah တဘိလီၤ. ဘၣ်ဆၣ်သနာ်က့ခဲခဲန့ၣ် အံၣ်စရ့လးအကီၢ်ခိၣ်န့ၣ် အသးသ့ထီၣ်နီၤ အိးဟိထီၣ်ဝဲဒၣ်ကျဲအသီတဘိ, ကျဲအသီတဘိန့ၣ် လၢအကိးဝဲဒၣ် Keren Shalom, Keren Shalom န့ၣ် အအိၣ်တကၠီၤစူၤယံၤဝဲဒၣ်ဒီး Rafah ဘၣ်နီၤ, အအိၣ်ကၠီၤစူၤယံၤဝဲဒၣ်ဒီး Rafah ဘၣ် မ့ၢ်ဝဲဒၣ် ဘၣ်ဆၣ်သနာ်က့ဒီး အဝဲ အကျဲကီၢ်ဆၢအသီတတီၤလၢအိးဟိထီၣ်ကျဲလၢတၢ်မၤစၢၤကလဲၤဝဲနုာ်န့ၣ် ပကိးဝဲဒၣ် Keren Shalom တဘိန့ၣ်န့ၣ် အဒု အဝဲ ကဲဝဲဒၣ်ကီၢ်ဆၢလၢအံၣ်စရ့လးဒီး Gaza နီၤ, ဘၣ်ဆၣ်သနာ်က့အကၠီၤစူၤတယံၤဒီး Rafah ပသံးဘၣ်. အဃိန့ၣ်ဒီးကျဲအိၣ်ဟိထီၣ်ခံဘိဒီးတၢ်မၤစၢၤသ့ၣ်တဖၣ်န့ၣ်ဒီး ဝဲနုာ်ဝဲဒၣ်လၢလၢပှဲၤပှဲၤလီၤ. ဘၣ်ဆၣ်သနာ်က့န့ၣ် ကါတခိၣ်လၢ်လၢ်လၢအလဲၤဝဲနုာ်ဝဲဒၣ်လၢ Gaza ပူၤလဲၤမၤစၢၤတၢ်န့ၣ်ဒီး ပကတဲလဲၣ် အံၣ်စရ့လးဘၣ်စံးကွၢ်ဝဲဒၣ်အသုးသ့ၣ်တဖၣ်န့ၣ်မ့ၢ်နီၤ, ဆဲးကွၢ်ဝဲဒၣ်မူနီၢ်နီၢ် ဘၣ်ဂ့ၤလၢတၢ်ကလဲၤကၠီအီၣ်ဟုၣ်န့ၢ်ဝဲဒၣ်ဒုၣ်ဒါ အတၢ်စုတၢ်ကဝဲၤ တၢ်ကလဲၤကၠီအီၣ်ဟုၣ်န့ၢ်ဒုၣ်ဒါ အတၢ်လိၣ်တၢ်လဲၤသ့ၣ်တဖၣ်န့ၣ်မ့ၢ်နီၤ, အတၢ်သူတၢ်စွဲသ့ၣ်တဖၣ်န့ၣ်လီၤ. အဃိန့ၣ် အံၣ်စရ့လးဆဲးကွၢ်ဝဲဒၣ်မူမူနီၢ်နီၢ်လီၤ. ဒီးဖဲလၢအပူၤကွံာ်ခံသီန့ၣ် တၢ်ဒုးဆူၣ်မးဒီပုၢ်ဝဲၢ်နီၤ, တၢ်ဒုးအဂ့ၢ်န့ၣ် ပတတဲလၢအဂ့ၢ်လၢၤဘၣ်, ခးကိးမုၢ်နံၤတကၠီၣ်မဲာ်တကၠီၣ်နါဘၣ် အံၣ်စရ့လးခးလီၤတၢ်လၢ Gaza ပူၤန့ၣ်နီၤ, ဒီးလီၤဆီဒၣ်က့ၤ Gaza City, Gaza City ကလံၤစိး ခးတပှၢ်လီၤ. အဖီခိၣ်န့ၣ်ဒီးအဝဲ ပကတဲလဲၣ် နသ့ၣ်ညါလီၤ တၢ်ဒုးန့ၣ်နီၤ, တၢ်ဒုးဒုးပှၤဒုးလိာ်သးအဖၢမုၢ်န့ၣ်ဒုး ယွ့တဘၣ်ဘၣ် ယွ့တချုးဘၣ်နီၤ. အဖီခိၣ်န့ၣ်ဒီး France အပှၤမၤတၢ်ဖိတဂၤလဲၤမၤတၢ်ဖဲ Gaza အပူၤ မ့ၢ်အမူဒါမနုၤလဲၣ် အီၤတတဲဘၣ်, တဲဝဲဒၣ်လၢ တၢ်ကစီၣ်ပာ်ဖျါဒၣ်လၢ France အပှၤမၤတၢ်ဖိတဂၤစ့ၢ်ကီး အတၢ်မၢဖိတဂၤစ့ၢ်ကီး လဲၤမၤတၢ်ဖဲ Gaza အပူၤန့ၣ် အံၣ်စရ့လးခးလိာ်သးဒီး Hamas ဖၢမုၢ်န့ၣ် ခးဘၣ်စ့ၢ်ကီးဝဲဒၣ် France အပှၤတၢ်မၢဖိတဂၤစ့ၢ်ကီးနီၤ. ဖဲန့ၣ် France န့ၣ် အသးတမုာ်ဘၣ်, ဒီးတဲဝဲဒၣ်လၢမၢဝဲဒၣ် IDF နီၤ, အန့ၣ် အံၣ်စရ့လးသုးခးသံဘၣ်ဝဲနီၤ, explain မ့ၢ်နီၤ, ဟဲရှဲပၠး ဟဲတဲပၠးဘၣ်ဃးလၢတၢ်ဂ့ၢ်တခါအံၤန့ၣ်လီၤ. အသးတမံဝဲဘၣ်လၢ အပှၤန့ၣ်သံဝဲဒၣ်ဖဲ Gaza ပူၤ တၢ်ဒုးန့ၣ်လီၤ. ဒီးဒီပုၢ်ဝဲၢ် တၢ်လၢတၢ်ဒုးအိၣ်အလီၢ်န့ၣ်ဒီး ပှၤသံကအိၣ်ဖဲန့ၣ် ပှၤဆိးက့အိၣ်ဖဲန့ၣ်, ဒီးကသံၣ်သရၣ်သ့ၣ်တဖၣ်န့ၣ် လီၤစှၤ လီၤစှၤဒိၣ်မး, ဒီး အဝဲတၢ်လိၣ်တၢ်လဲၤသ့ၣ်တဖၣ်န့ၣ်ဒုးဒီး တလၢထီၣ်ပှဲၤထီၣ်ဒ်သိးအလီၢ်လီၢ်လၢၤဘၣ်မ့ၢ်နီၤ, လီၤဟိလီၤဖျဲၣ်ဝဲဒၣ်န့ၣ်လီၤ. ဒီးဖဲလၢခဲခဲအံၤတၢ်ဒုးအဖၢမုၢ်န့ၣ် အဝဲ ပကထံၣ်ဘၣ်ဝဲဒၣ်အံၣ်စရ့လးအသုးသ့ၣ်တဖၣ်န့ၣ်နီၤ, commando တဘျုးဖုညါ လဲၤဝဲနုာ်လီၤဝဲဒၣ်လၢ အဝဲ ယဆိကမိၣ်သးလၢပှၤလၢအကွၢ်ဝဲဒၣ်ယိၤတၢ်ကစီၣ်န့ၣ် သုကထံၣ်လီၤ အဝဲ video ပၠးဝဲဒၣ်မ့ၢ်နီၤ, ယတဲတၢ်ကစီၣ် ယတ share ဘၣ် video ဘၣ်အဃိန့ၣ်န့ၣ် အဝဲ commando သုးသ့ၣ်တဖၣ်န့ၣ် ထံၣ်န့ၢ်ဝဲဒၣ်တၢ်ပူၤနီၤ, ဒ်သိးပတဲန့ၣ် တၢ်ပူၤဒုးအါမး တၢ်ပူၤအတီၤဒုး ဘၣ်မနုၤဃိလဲၣ် Hamas တ့ဝဲဒၣ်အတၢ်ပူၤခါန့ၣ် အတီၤန့ၣ် အကဆူးကတ့ အမနုၤမနုၤအပူၤသ့ၣ်လဲၤထီၣ်က့ၤလီၤက့ၤက့ၤကူန့ၣ် အတီၤဃိးကယၤမ့ၢ်နီၤ, အတီၤဃိးကယၤန့ၣ် အံၣ်စရ့လးဟဲပာ်ဖျါတၢ်စ့ၢ်ကီးဝဲဒၣ် လၢဝဲနုာ်ဝဲဒၣ်န့ၣ်တဘျုးကယၤလံလၢတၢ်ပူၤန့ၣ်နီၤ, လဲၤလီၤသမံသမိး လဲၤလီၤဆဲးကွၢ် လဲၤလီၤမၤကွၢ်ဒီး လၢအပူၤကွံာ်န့ၣ် ပနၢ်ဟူဝဲဒၣ်တၢ်ပူၤလၢပှၤကညီတြီၢ်တဂၤခံဂၤကဒံကဒါလီၤမ့ၢ်ဧါ, နာ်က့န့ၣ် တ့ဝဲဒၣ်လၢ concrete လၢဘံလၢမံၤကကနၤနၤ ထးန့ၣ်သူဝဲဒၣ်လၢ ထးလၢအမၤလီၤ ဒီးတၢ်ပူၤဝဲန့ၣ် ဘၣ်သူထးမၤန့ၣ် သူထးပှဲၤဒုး ဟီၣ်ခိၣ်လီၤလၢ်တမ့ၢ်တၢ်ဂ့ၤဘၣ်မ့ၢ်နီၤ, ဒီးဖဲလၢအပူၤကွံာ်မဟါတနံၤန့ၣ် ပတဲန့ၣ်မးလၢ မဟါတနံၤန့ၣ်နီၤ, တၢ်ကစီၣ်ပာ်ဖျါဝဲဒၣ်လၢ အံၣ်စရ့လးအသုး IDF လဲၤထံၣ်ဝဲဒၣ်တၢ်ပူၤတခါန့ၣ် တမ့ၢ်လၢတၢ်ပူၤဆံးဆံးဖိဘၣ်နီၤ, တၢ်ပူၤဖးလဲၢ်ကံညါ, တၢ်ပူၤလၢအတြီၢ်ဝဲဒၣ်ကါဖးဒိၣ်တခိၣ်ညါနီၤ, ကါလၢတမ့ၢ်လၢ truck ဖးဒိၣ် အဝဲကျးန့ၣ်မး truck လၢ truck ကျးန့ၣ်မ့ၢ်နီၤ, ကါ truck cab ကျးန့ၣ်န့ၣ် လ့ထီၣ်လ့လိၤအ့စ့လီၤနီၤ, ကကနၤနၤလီၤ မၤဝဲဒၣ်ဒီးထးသးမနံၤ မၤဝဲဒၣ် ဒီးအဝဲအ phone စးယါတၢၢ် လၢလၢပှဲၤပှဲၤလီၤ လၢအကိာ်ပူၤန့ၣ်မ့ၢ်နီၤ, အအိၣ်ဝဲဒၣ်ဒီးကလံၤကျိၤသ့ၣ်မနုၤသ့ၣ်ထံဆါလီၤတ့ဝဲဒၣ်, ဒီးဖဲဖဲန့ၣ် IDF ထံၣ်န့ၢ်ဝဲဒၣ်တၢ်ပူၤတခါန့ၣ် အတယံၤကၠီၤစူၤယံၤဝဲဒၣ်ဒီး ပကတဲလဲၣ် အတကၠီၤစူၤယံၤဝဲဒၣ်ဒီးအံၣ်စရ့လး အကီၢ်ဆၢဘၣ်, ယံၤဒၣ်ထဲ400, ကၠီၤစူၤယံၤဒၣ်ထဲ400လီၤမ့ၢ်နီၤ, 400မ့ၢ်န့ၣ်လီၤ. အဃိသတးန့ၣ်ဒီး လီၤပျံၤစ့ၢ်ကီး, ဒီးဖဲန့ၣ်တၢ်သံကွၢ်အိၣ်ထီၣ်ကဒီးဝဲဒၣ်လံနီၤ, ဘၣ်မနုၤအဃိလၢ အံၣ်စရ့လးန့ၣ်အိၣ်ဝဲဒၣ်ဒီး ပှၤမၤတၢ်ကစီၣ်ဖိလၢ အထံဆးအိၣ်ဝဲဒၣ်ဒီး အ journalist မ့ၢ်အပ့ၢ်ချ့ဧါတရၢန့ၣ် ကနၣ်လီၤ, ဒီးဘၣ်မနုၤဃိလၢအတထံၣ်ဝဲဘၣ်လဲၣ်မ့ၢ်ဧါ, ဒုးဒုးဒုးတၢ်နွံတဆံမး ပီၣ်ဟဲထံၣ်ဝဲဒၣ်တၢ်ပူၤဖးဒိၣ်ခဲခဲအံၤလီၤမ့ၢ်ဧါ, အပီၣ်ထံၣ်ဝဲဒၣ်ခဲခဲအံၤလီၤနီၤ, အနီၢ်ကီၢ်န့ၣ် အမ့မ့ၢ်အိၣ် ဒ်သိးပနၢ်ဟူဝဲဒၣ်အံၣ်စရ့လးန့ၣ် အိၣ်ဝဲဒၣ်ဒီးသုးလၢအဂ့ၤ အိၣ်ဝဲဒၣ်ဒီး အတၢ်စုတၢ်ကဝဲၤလၢအဂ့ၤ အိၣ်ဝဲဒၣ်ဒီးအ journalist လၢအဂ့ၤနီၤ, ပှၤဟးဃုန့ၢ်တၢ်ကစီၣ်ဖိတရၢန့ၣ်မ့ၢ်နီၤ, လၢအဂ့ၤဒီးခဲခဲအံၤဒီး အမ့ၢ်သ့ၣ်ညါဝဲဒုးဒီး ဘၣ်မနုၤဃိလၢအတသ့ၣ်ညါဘၣ်လီၤမ့ၢ်ဧါ, အဝဲဒၣ် Hamas ကူၣ်တၢ်တခါန့ၣ် အနံၣ်တဖၣ်နံၣ်လံနီၤ, အဃိန့ၣ် တမၤန့ၢ်ဆိတၢ်ကစီၣ်ဘၣ်လဲၣ်, Hamas တၢ်ကူၣ်တၢ်ဖးသ့ၣ်တသ့ၣ်ညါထွဲနီတစဲးမ့ၢ်လဲၣ်မ့ၢ်ဧါ, အမ့ၢ်သ့ၣ်ညါထွဲဝဲန့ၣ်ဒၣ် တမ့ၢ်လၢတၢ်ကကဲထီၣ်သးကဲဘၣ်, ဒီးအဂၤတမံၤန့ၣ် ကလိၣ်လိၣ်ကဟဲထံၣ်ဝဲဒၣ်တၢ်ပူၤဖးလဲၢ်တခါအံၤန့ၣ်န့ၣ် ထဲထးအနွံတဆံမ့ၢ်နီၤ, ပီၣ်ထံၣ်ဝဲဒၣ်ခဲခဲအံၤလီၤနီၤ, တထံၣ်ဆိဝဲဘၣ်, လၢအပူၤကွံာ်တထံၣ်မ့ၢ်ဝဲလၢအပူၤဆံးဆံးဖိကဒံကဒါ ပှၤဟးထီၣ်ဟးလီၤတဂၤ ပှၤစဲၤလီၤသးလၢပျံၤမနုၤမနုၤ ထံၣ်ဝဲမးမးလီၤမ့ၢ် ဒိၣ်ဒိၣ်ထဲလံ, နာ်က့လၢအပူၤဖးလဲၢ်တထံၣ်ဝဲတၢ်တဘျီညါအံၤ, ဒီးနာ်ဝဲဒၣ်လၢတၢ်ပူၤတခါအံၤလၢအထံၣ်ဝဲဒၣ်အံၤန့ၣ်နီၤ, သးဝဲတဲန့ၣ် တြီၢ်ဝဲဒၣ်ကါဒီတခိၣ် ကါတခိၣ်န့ၣ် လဲၤယိယိမးတကးဘၣ်နီၤ, ကါဂုၤခိၣ်ဂုၤခံန့ၣ်ခဲလၢာ်လီၤ တၢ်ပူၤတခါန့ၣ် ဖးလဲၢ်ညါ, ဒီး ပကတဲလဲၣ် အဝဲ အဃိန့ၣ် တၢ်သံကွၢ်အိၣ်ထီၣ်စ့ၢ်ကီးနီၤ, ဒီးဝဲန့ၣ်မ့ၢ်ပာ်သူၣ်ပာ်သးန့ၣ် အမ့ၢ်မ့ၢ်နီၤ, အဝဲတၢ်ကစီၣ်ပာ်ဖျါဝဲဒၣ် တၢ်သံကွၢ်အိၣ်ထီၣ်ကဒီးဝဲဒၣ် အဝဲ မၤတၢ်ကစီၣ်ဖိအိၣ်ဒီးဘၣ်လီၤ တမၤန့ၢ်တၢ်ကစီၣ်နီၤ, ဒုးတၢ်နွံတဆံမး ပီၣ်ဟဲထံၣ်က့ၤလီၤ တထံၣ်ဆိဝဲမ့ၢ်ဧါ, အဃိန့ၣ် ဃုဝဲဃးဃ့မး ပီၣ်ထံၣ်ဝဲဒၣ်ကဲကဲလီၤ, တုၤလၢအထံၣ်ဝဲဘျီန့ၣ်န့ၣ် လဲၤလဲၤတံၢ်ဝဲလဲၤ လဲၤလဲၤထံၣ်ဝဲလဲၤလဲၤမၤဖျိဝဲ လဲၤတွံၢ်ထီၣ်ဝဲ မၤဝဲကကနၤဘၢၣ်ဝဲ ဒီးထံၣ်ဝဲဒၣ်အကိးပူၤသ့ၣ်တဖၣ်န့ၣ် တၢ်သူၣ်ထီၣ်သ့ၣ်တဖၣ်န့ၣ် လီၤလၢဝဲဒၣ်စ့ dollar လၢအကကူဝဲလၢအကယၤတဖၣ်အကယၤမ့ၢ်နီၤ ကလၢာ်ဖးအါညါ ဒီးတၢ်ပူၤတခါလၢအထံၣ်ဝဲဒၣ်ဒ်သိးပတဲအဖးလဲၢ်တခါအံၤမ့ၢ်နီၤ tunnel တခါအံၤန့ၣ်န့ၣ် တဲဝဲဒၣ်လၢ အဘၣ်ထွဲဘၣ်ဃးဝဲဒၣ်ဒီး တၢ်လၢ Hamas န့ၣ် အဝဲ အအိၣ်ဝဲဒၣ်ဒီးအဖှဲး ဘၣ်ဆၣ်သနာ်က့ဒီး ပကတဲတ့ၢ်မးလၢအ leader န့ၣ် အိၣ်ဝဲဒၣ်အဒီပုၢ်ဝဲၢ်ခွါခံဂၤနီၤ အဒီပုၢ်ဝဲၢ်ခွါခံဂၤ အဒီပုၢ်ဝဲၢ်ခွါတၢတဂၤန့ၣ် အကိးဝဲဒၣ်လၢ Yahya Sinwar မ့ၢ်နီၤ ဒီးအဒ့ခွါတဂၤန့ၣ် ကဲဝဲဒၣ် Hamas leader နီၤ ပတဲတ့ၢ်မးလၢပှၤလၢအတီခိၣ်ရိၣ်မဲတၢ် ပှၤလၢအဒုးအိၣ်ထီၣ်တၢ် ပှၤလၢအကရၢကရိတၢ် ဒီးခံဂၤန့ၣ် မ့ၢ်ဝဲဒၣ်အဒ့ခွါလၢပကိးဝဲဒၣ်အမံၤလၢ Mohammed Sinwar နီၤ အဝဲခံဂၤန့ၣ်လီၤ. ဒီးတၢ်ပူၤတခါလၢ IDF ထံၣ်ဝဲဒၣ်အဖးလဲၢ်ခံတခါန့ၣ် နာ်ဝဲဒၣ်လၢတၢ်ပူၤတခါန့ၣ် ဘၣ်ထွဲဘၣ်ဃးဝဲဒၣ်ဒီး Mohammed Sinwar လၢအမ့ၢ်ဒၣ် Hamas အ leader Yahya Sinwar တဂၤန့ၣ် အဒ့ခွါအတၢ်ရဲၣ်တၢ်ကျဲၤအတၢ်ဖံးတၢ်မၤ ဒီးနာ်ဝဲဒၣ်လၢအတၢ်ကအိၣ်ဝံၣ်အိၣ်ဝီၤဖဲတၢ်တခွံၣ်တခီၣ်အံၤဒီး ကလူၤဃုဝဲဒၣ်တုၤလၢအဘၣ်ဒီး ကဖီၣ်မူဒံးဝဲအကမၤသံဝဲဒ်ပတသ့ၣ်ညါဘၣ်နီၤ. အဃိန့ၣ်ဒီး ဒ်သိးပတဲန့ၣ်နီၤ သးပ့ၤနီၣ်ဒီး အံၣ်စရ့လးမၤတၢ်ဒုးန့ၣ် တၢ်လၢပှၤကညီဖဲလဲၣ်တဂၤလဲၣ် ကလုာ်ဖဲလဲၣ်တဖုလဲၣ်ဒီး ပှၤဖဲလဲၣ်တဒူၣ်လဲၣ် ကီၢ်ဖဲလဲၣ်တဘ့ၣ်လဲၣ်န့ၣ် အမ့ၢ်မၤတၢ်ဒုးန့ၣ် ပှၤအဲၣ်ဒိးလၢပှၤနၢၤကိးဂၤဒဲးလီၤ. ပှၤတအဲၣ်ဒိးလၢပှၤဆှၢနီတဂၤဘၣ်. ဒီးအဝဲအံၣ်စရ့လးနာ်ဝဲဒၣ်လၢကနၢၤတၢ်ဒုးလီၤ. အံၣ်စရ့လးစးထီၣ်ဝဲဒၣ်တၢ်ဒုးလံ ဒီးလၢအတဲဝဲဒၣ်အခီၣ်ထံးလံဒီး အကမ့ၢ်ပှၤလၢအမၤနၢၤတၢ် ဒီးကဒုးလီၤ. တမ့ၢ်လၢအဝဲဒၣ် ကဟဲဒုးတၢ်လၢပှၤတဲအံၤအံၤအံၤဒီးပျံၤတၢ်ဒီး ပာ်လီၤစုကဝဲၤတမ့ၢ်ဘၣ်နီၤ. အဃိန့ၣ် ဃိလံလၢကဃိတုၤလၢထံၣ်လီၤ မၤလၢကမၤတုၤလၢအပျးလီၤမ့ၢ်နီၤ. အဝဲန့ၣ်အတၢ်ပညိၣ်လၢအမၤတၢ်ဒုးမ့ၢ်နီၤ တဝဲနီၤ. အဃိန့ၣ်ဒီး ပှၤကတဲဖဲလဲၣ်ဖဲလဲၣ် UN ကဟဲတဲဖဲလဲၣ်ဖဲလဲၣ် ဒီးအမဲရကၤကဟဲတဲဖဲလဲၣ်ဖဲလဲၣ်နာ်က့န့ၣ် အံၣ်စရ့လးတခဲပှၤနီတဂၤဘၣ်နီၤ. အဝဲန့ၣ် လၢနီၢ်ကစၢ်တၢ်ဒီသဒၢလိာ်သးဒီးမၤလီၤ. နာ်က့ဒီး ပနၢ်ဟူဘၣ်စ့ၢ်ကီးလၢ ဘၣ်ဃးလၢစံးဘှါယံၤတကပၤဒီး ဘၣ်ဒိဖးရးလံနီၤ. ဘၣ်ဒိဖးရးလံ ပကတဲန့ၢ်လိာ်သးခဲကအုလၢပီၣ်လဲၣ်ဂီၤ တၢ်ဝံစိာ်တီဆှၢအကျဲ တၢ်သဘံၣ်သဘုၣ်တစဲးဖိ နာ်က့ဒီး ခဲယကတဲဝံၤဆိဝဲဒၣ်လၢတၢ်ဒုးတခါန့ၣ်စဲးဖိမ့ၢ်နီၤ. ဒီးခီဖျိသးလၢတၢ်ဒုးလၢအဝဲ Gaza City, Gaza City ကလံၤစိးန့ၣ်ဆူၣ်မး, ဒီးအံၣ်စရ့လးလဲၤဒုးတၢ်အသုးသ့ၣ်တဖၣ်န့ၣ် ဒုးနဲၣ်ပၠးတၢ်ပူၤ, ဒုးနဲၣ်ပၠးဝဲဒၣ်လၢအဝဲသ့ၣ်လဲၤတၢ်ပူၤသ့ၣ်တဖၣ်လၢအလဲၤထံၣ်န့ၢ်ဝဲဒၣ်ဒီးလဲၤဝီနုာ်လီၤလဲၤဃိဝဲဒၣ်န့ၣ် တနီၤနီၤဟဲက့ၤဖျိးထီၣ်ဝဲလၢကၠိဘါယွၤခါလး, တနီၤဟဲဖျိးထီၣ်ဝဲဒၣ်လၢ အဝဲတၢ်ဆါဟံၣ်အဖီလာ်, တနီၤဟဲဖျိးထီၣ်ဝဲဒၣ်လၢကၠိဖီလာ်, ဒ်သိးပတဲတ့ၢ်လၢအပူၤကွံာ်တၢ်ကစီၣ်ပာ်ဖျါဝဲဒၣ်န့ၣ်မ့ၢ်နီၤ, မ့ၢ်ပှၤကွဲးန့ၢ်အ comment သ့ၣ်ညါဘၣ် ယကွၢ်တဖျါဘၣ် အဝဲ အကဲဝဲဒၣ်ကဲန့ၣ်မ့ၢ်နီၤ, မ့ၢ်သုပှၤကညီကွဲးန့ၢ်အ comment ဂၤ အဃိသတးန့ၣ်မ့ၢ်နီၤ, လၢတၢ်ဂ့ၢ်ကဲန့ၣ်အဃိန့ၣ်နီၤ, အံၣ်စရ့လးန့ၣ် အဝဲလဲၤဒီးဒုးနဲၣ်ပၠးဝဲဒၣ် video clip ကွ့ၢ်ကွ့ၢ်မ့ၢ်နီၤ, လဲၤဝဲနုာ်ဝဲဒၣ်လၢတၢ်ဆါဟံၣ် ပကိးဝဲဒၣ်လၢတၢ်ဆါဟံၣ် တၢ်ဆါဟံၣ်မနုၤတဖျၢၣ်န့ၣ်လဲၣ် တၢ်ဆါဟံၣ် Al-Shifa တဖျၢၣ်န့ၣ်မ့ၢ်နီၤ, လဲၤထံၣ်ဝဲဒၣ် ဒုၣ်ဒါသ့ၣ်တဖၣ်န့ၣ် ပာ်ခူသူၣ်ဝဲဒၣ်ကျိ ပာ်ခူသူၣ်ဝဲဒၣ်တၢ်စုကဝဲၤလၢတၢ်ဆါဟံၣ်ပူၤ လၢအမ့ၢ်ဝဲဒၣ်ပှၤဟၢပှၢ်ဝဲဒၣ်ဖိသၣ်စဲးတရၢန့ၣ် အကဆူးအဖီလာ်နီၤ, ကယဲၢ်မ့ၢ်တၢ်ဆါဟံၣ်အဘံဒိဧါ တၢ်ပီးတၢ်လီတရၢန့ၣ် အကဆူးကတ့ၤန့ၣ်နီၤ, လဲၤဃိထီၣ်ဝဲဒီးထံၣ်ဝဲဒၣ်ကျိဖုၣ်ဖိဧါ မ့ၢ်မ့ၢ်ပိၢ်ဧါ မနုၤမတၤဒီဒူၣ်ထၢ, ဒီးဖဲန့ၣ်ဒီးတၢ်သံကွၢ်အိၣ်ထီၣ်ဝဲဒၣ်ဒ်သိးပတဲန့ၣ်မ့ၢ်နီၤ, အဝဲ မ့ၢ်ဝဲဒၣ်အနီၢ်ကီၢ်က့ဧါ, မ့တမ့ၢ်ဘၣ်ဟီဒုး အဝဲဒၣ် ပကတဲလဲၣ်, အံၣ်စရ့လးန့ၣ် လဲၤပာ်ဝဲဒၣ်ဝံၤမးဒီး လဲၤထုးထီၣ်မၤဝဲဒၣ်ဒ်သိးလၢ ပှၤကထံၣ်ကဲန့ၣ်ဟီ အမ့ၢ်တၢ်သံကွၢ်အိၣ်ထီၣ်မးအါမး, ဒီးတဘျီလၢ်လၢ်လၢအံၣ်စရ့လးမ့ၢ်ဟဲပာ်ဖျါထီၣ်ဝဲဒၣ်အထံၣ်န့ၢ်ဝဲဒၣ်စုကဝဲၤတၢ်လီၢ်ဖဲလဲၣ်မနုၤမတၤလဲၣ်န့ၣ် Hamas ဟီဒုး တမ့ၢ်တူၢ်လိာ်ဝဲနီတဘျီမ့ၢ်ဧါ, အဂ့ၢ်လိာ်ဝဲထီဘိလီၤတမ့ၢ်ဘၣ်နီၤ, အဝဲဆီၣ်ဝဲဒၣ်လၢအံၣ်စရ့လးန့ၣ် မၤဝဲဒၣ် drama ကဲကဲဘၣ်မ့ၢ်နီၤ, အဝဲန့ၣ် မၤစ့ၢ်ကီးအသးဒ်န့ၣ်မ့ၢ်နီၤ, အဃိန့ၣ်ဒီးတၢ်ဒုးဟီဒုးတဝံၤတဘၣ်တဝဲနီၤ, နာ်က့ဒီး ခဲခဲအီၤဒုး အံၣ်စရ့လးအီၤဒုးဃ့ဝဲဒၣ်လၢ မ့ၢ် sorry UN န့ၣ် ဃ့ဝဲဒၣ်လၢပှၤကပတုာ်ကဒီးဝဲဒၣ် ceasefire အသီတဘျီလၢတၢ်တိစၢၤမၤစၢၤ မနုၤမတၤ ကဒံကဒါမ့ၢ်နီၤ, ဒီးမ့ၢ်ကကဲထီၣ်လိၣ်ထီၣ်အသ့ၣ်ညါဘၣ်, မ့မ့ၢ်လၢ Hamas ဒုးတနံၤညါအံၤ ပာ်ဖျါစ့ၢ်ကီးဝဲဒၣ် video clip တခါ, video clip တခါန့ၣ် နဲၣ်ပၠးထီၣ်ဝဲဒၣ်ပှၤသၢဂၤအဂီၢ် လၢအမ့ၢ်ဝဲဒၣ်ပှၤအံၣ်စရ့လးဖိလၢတၢ်ဖီၣ်န့ၢ်အီၤလၢ Hamas န့ၣ်, ဒီး Hamas တဲလီၤဝဲဒၣ်လၢ အဝဲ အံၣ်စရ့လးမ့ၢ်တပတုာ်လီၤဝဲဒၣ်တၢ်ခးလီၤတၢ်လၢ Gaza ပူၤဘၣ်န့ၣ် တပျဲအါထီၣ်ဝဲဒၣ် တဟ့ၣ်လီၤ ကတဲလဲၣ် တပျဲဟးထီၣ်အါဝဲဒၣ်လၢ တဆဲးပျဲဟးထီၣ်ဝဲဒၣ်ပှၤလၢအဖီၣ်န့ၢ်ဝဲသ့ၣ်တဖၣ်တရၢန့ၣ်ဘၣ်. ပှၤလၢအဖီၣ်န့ၢ်သ့ၣ်တဖၣ်န့ၣ် ဒီပုၢ်ဝဲၢ်ပနၢ်ဟူဘၣ်လၢ 200 ဘျဲၣ်, ဒီးလၢအဟးထီၣ်ဒုးဒီး တမ့ၢ်လၢအအါဒံးဘၣ် မ့ၢ်ဧါ အပျဲထီၣ်ဝဲဒၣ်န့ၣ် ဘၣ်ဆၣ်သနာ်က့ဒီး ခဲကဲအီၤဒုး အပျဲထီၣ်ဝဲဒၣ်တနီၤဒီးအိၣ်တ့ၢ်န့ၣ်လၢအအါဒံးလီၤ. အဖီခိၣ်န့ၣ်ဒီး Hamas တဲဝဲဒၣ်လၢအံၣ်စရ့လးမ့ၢ်တပတုာ်တၢ်ခးဘၣ်န့ၣ် တၢ်တဆဲးပျဲထီၣ်ဝဲဒၣ်ပှၤကညီလၢတၢ်ဖီၣ်န့ၢ်အီၤသ့ၣ်တဖၣ်န့ၣ် လၢၤဘၣ်န့ၣ်လီၤ. တဲဝဲဒၣ်ဒ်န့ၣ် ဒီးအဂၤတမံၤ Hamas တဲစ့ၢ်ကီးဝဲဒၣ်လၢ အဝဲဒၣ်အံၣ်စရ့လးမ့ၢ်တပတုာ်ဝဲဒၣ်တၢ်ခး ဒီးမ့ၢ်ပကတဲအံၤလဲၣ် အဝဲဒၣ်တပတုာ်ဝဲဒၣ်တၢ်ခးဘၣ်န့ၣ် တၢ်ကတဲသကိးဝဲဒၣ်လၢစီၤနီၢ်ခိၣ်လၢတၢ်က ပကတဲအံၤလဲၣ် တၢ်ဒုးခါအံၤကဝံၤန့ၣ် ကဲထီၣ်လိၣ်ထီၣ်သးတသ့ဘၣ်န့ၣ်လီၤ. ကနၣ်လဲၤကနၣ်က့ၤန့ၣ် အပိၢ်စၢ်ဒ်သိး Ukraine ဒီး Russia လီၤ အဝဲသ့ၣ်အတၢ်ခံဂၤန့ၣ် တၢ်ပာ်သးန့ၣ်မ့ၢ်နီၤ. ဘီန့ၣ်န့ၣ် ပကလဲၤတဲန့ၢ်သးဆူမဲာ်ညါတစဲးဖိလၢအဘၣ်ဃးဝဲဒၣ်ဒီး ပီၣ်လဲၣ်ဂီၤတၢ်ကဆူး ဝံစိာ်တီဆှၢကျဲသ့ၣ်တဖၣ်န့ၣ် လ့ၣ်ထီၣ်လ့ၣ်လိၤန့ၣ်မ့ၢ်တမူတကိးနီၤ. အဝဲဒ်သိးပနၢ်ဟူန့ၣ်လီၤနီၤ အဝဲဒၣ် Houthis နီၤ Houthis တဖုလၢအအိၣ်ဝဲဒၣ်လၢကီၢ် Yemen န့ၣ် အဝဲသ့ၣ်န့ၣ်ဒီးတစံးနာ်ဝဲဒၣ်ခီဖျိသးလၢအံၣ်စရ့လးန့ၣ် ခးလီၤတၢ်လၢ Gaza အပူၤ ဒီးဘၣ်ဒိဝဲဒၣ်အပှၤကလုာ်လၢအမ့ၢ်ဝဲဒၣ် Palestine ဖိသ့ၣ်တဖၣ်လၢ Gaza အပူၤ အဃိသတးဒီး ဂုာ်ကျဲးစၢးမၤတၢ်ခဲလၢာ်လၢ ကဘၣ်ဒိဝဲဒၣ်အံၣ်စရ့လး ဒီးခဲခဲန့ၣ် အဝဲသ့ၣ်ပကတဲလဲၣ် control ဝဲဒၣ်ပီၣ်လဲၣ်ဂီၤ တၢ်ကဆူးလၢဝံစိာ်တီဆှၢကျဲသ့ၣ်တဖၣ်လ့ၣ်လိၤန့ၣ် တဲဝဲဒၣ် ချံတဘ့ၣ်လၢ်လၢ်လၢဟဲမ့ၢ်ဟဲန့ၣ် အဝဲသ့ၣ်ကခးဝဲ ကသ့ဝဲ ကဖီၣ်ဝဲဒၣ်မ့ၢ်နီၤ ဒီးမၤဝဲဒၣ်သပှၢ်ကတၢၢ် ဒီးအပူၤကွံာ်န့ၣ် မၤဝဲဒၣ် Norway အချံတဘ့ၣ် ဒီးအသီတဘ့ၣ်န့ၣ် အဝဲဒၣ်အသီတဘ့ၣ်န့ၣ် ကဲဝဲဒၣ် Panama အချံမ့ၢ်နီၤ ဒီးတၢ်လၢချံ ဝံစိာ်တီဆှၢတီဝဲဒၣ် container တရၢန့ၣ် တဘ့ၣ်တဘ့ၣ်န့ၣ် တဆံးဘၣ်နီၤ ဒီးမ့ၢ်တီမနုၤတီမတၤ တီလံၣ်တီကါတီတၢ်ကိးမံၤဒဲး ဖးဒိၣ်ကံ အဃိန့ၣ် လီၤလၢဝဲဒၣ်က့ဒ်လီၤဘီလီၤမုၢ်လီၤ. ဒီးမၤဝဲဒၣ်ဒ်န့ၣ်ဒီး ပတဲတ့ၢ်မးလၢကီၢ်တဘ့ၣ်တဘ့ၣ်န့ၣ် အဝဲသ့ၣ်မၤဝဲဒၣ် ပကတဲလဲၣ် မၤဝဲဒၣ် တၢ် ပတဲလဲၣ် အလၢတၢ်ကူၣ်လဲၤမၤကၤချံသ့ၣ်တဖၣ်လ့ၣ်လိၤန့ၣ်မ့ၢ်နီၤ အဃိန့ၣ် ဘၣ်ထွဲဘၣ်ဃးဝဲဒၣ်လၢကီၢ်တဘ့ၣ်ဒီးတဘ့ၣ်လီၤ. အဃိန့ၣ်ဒီး ဖဲလၢတၢ်ကစဲန့ၣ်အဃိန့ၣ် ဘၣ်ဒိဝဲဒၣ် India အဝဲဒၣ် Houthi နီၤ Yemen အဝဲဒၣ် Houthi တဖုန့ၣ် မၤဝဲဒၣ်ဒ်န့ၣ်ဖီခိၣ်ဒီး ဘၣ်ဒိဝဲဒၣ် ဘၣ်ဒိဝဲဒၣ် Iran ဘၣ်ဒိဝဲဒၣ် ဘၣ်ဒိဝဲဒၣ် Iran ဘၣ်ဒိဝဲဒၣ်တရူး ဘၣ်ဒိဝဲဒၣ် India ဒီးဘၣ်ဒိစ့ၢ်ကီးဝဲဒၣ်လၢအဝဲကီၢ်မုၢ်နုာ်သ့ၣ်တဖၣ်စ့ၢ်ကီးန့ၣ်လီၤ. ဒီး Euro န့ၣ်လီၤ. ဘၣ်မနုၤဃိလဲၣ် တၢ်လၢပီၣ်လဲၣ်ဂီၤတၢ်ကဆူးတလိၣ်န့ၣ် ဝံစိာ်တီဆှၢကျဲလ့ၣ်လိၤန့ၣ် မ့ၢ်ဝဲဒၣ်ကျဲလၢအရ့ဒိၣ်ကတၢၢ်တဘိလၢ အဝဲ Euro ဒီး Asia မၤဝဲဒၣ်တၢ်ကူၣ်လဲၤမၤကၤ ဝံစိာ်တီဆှၢ import export အကျဲန့ၣ်လီၤ. ဒီးခဲခဲအံၤန့ၣ် ခီဖျိလၢ Houthi န့ၣ် မၤဝဲဒၣ်ဒ်န့ၣ်အဖီခိၣ်နီၤ ဘၣ်ဒိဝဲဒၣ်စံးဘှါယ့န့ၣ်လီၤ. အဃိသတးန့ၣ်ဒီး စံးဘှါယ့မ့ၢ်ဘၣ်ဒိဒီး မ့ၢ်သိဧါ မ့ၢ်မနုၤမတၤလၢကဟဲဝဲဒၣ် လ့ၣ်လိၤဝဲဒၣ်ကျဲတဘိဒီး လဲၤဝဲဒၣ်ဆူကီၢ်တဘ့ၣ်တဘ့ၣ်န့ၣ် ကဘၣ်ဒိဒီးတၢ်ပှ့ၤကထီလီၤနီၤ. ဒီးဒ်န့ၣ်အသိးသိနာ်က့န့ၣ် ပှ့ၤကထီဝဲဒၣ်န့ၣ်လီၤ. ဒီးအံၣ်စရ့လးစ့ၢ်ကီးဒီး ကဘၣ်ကွၢ်ဆၢၣ်မဲာ်ဝဲဒၣ်တၢ်ပှ့ၤထီၣ်န့ၣ်လီၤ. ကီၢ်တဘျုးဘ့ၣ်ညါလၢတၢ်ပှ့ၤထီၣ် အဃိသတးန့ၣ်ဒီး ဘၣ်ဃးဒီးတၢ်ဂ့ၢ်တခါအံၤန့ၣ် တၢ်လၢတရူးန့ၣ် အဝဲပကတဲလဲၣ် တၢ်လၢတရူးန့ၣ် အဝဲ ပှၤမ့ၢ်ဒုးလိာ်သးကီၢ်ဖဲလဲၣ်တဘ့ၣ်လဲၣ် ဖဲလဲၣ်တဘ့ၣ်လဲၣ်န့ၣ် အဝဲကဒုး အဝဲန့ၣ်အိၣ်ဒၣ်လၢပာ်ဖျါထီၣ်အတၢ်ထံၣ် မၤစၢၤဝဲဒၣ်ဘၣ်ဃးလၢပှၤဟီၣ်ခိၣ်ဖိခွဲးယာ်သ့ၣ်တၢ်လိၣ်တၢ်လဲၣ်နီၤ အဝဲ မ့ၢ်ဘၣ်ဃးလၢတၢ်ဒုးတၢ်ယၤန့ၣ် အဝဲတတွံၢ်နုာ်ဃုာ်အသးဘၣ် တၢ်လၢတရူးန့ၣ် မ့ၢ်ဘၣ်ဃးလၢတၢ်ဒုးတၢ်ယၤန့ၣ် အဝဲတတွံၢ်နုာ်ဃုာ်အသးဘၣ်. ဘၣ်ဆၣ်သနာ်က့န့ၣ် မ့မ့ၢ်တၢ်လၢအမၤဘၣ်ဒိဝဲဒၣ်တရူးစံးဘှါယ့န့ၣ် တရူးတပျဲစ့ၢ်ကီးဘၣ်နီၤ တၢ်ဒုးတၢ်ယၤပှၤဒုးဒၣ်ဝဲ ပှၤကဒုးလိာ်ပှၤသးန့ၣ် ပှၤကဒုးဒၣ်ဝဲ နာ်က့ အမ့ၢ်တဘၣ်ဒိအစံးဘှါယ့ဘၣ်န့ၣ် အဝဲကွၢ်တဘျးလီၤ. နာ်က့ မ့မ့ၢ်တၢ်လၢအဟဲဘၣ်ဒိဝဲဒၣ်ဒီးအစံးဘှါယ့န့ၣ် အဝဲအိၣ်တသ့ဘၣ် တရူးန့ၣ် အိၣ်တသ့ဘၣ်. အဃိန့ၣ်ဒီး ဘၣ်ဃးဒီးတၢ်ကဆူးလၢပတဲပီၣ်လဲၣ်ဂီၤ လၢခဲက့ Houthi တဖုန့ၣ် အဝဲမၤဝဲဒၣ်တၢ်တကွဲးန့ၣ် လၢသ့ဝဲဒၣ်ပှၤချံဘူန့ၣ် တရူးနာ်က့ ဘၣ်ဒိစ့ၢ်ကီးဝဲဒၣ်အစံးဘှါယ့အဃိန့ၣ် တရူးတအိၣ်ဃိဒိဘၣ်. ဒီးတရူးန့ၣ် ဆီၣ်သနံးစ့ၢ်ကီးဝဲဒၣ် Houthi န့ၣ်လၢ ဒုးပလီၢ်ဝဲဒၣ်မ့ၢ်နီၤ နမၤတၢ်တကွဲးတပျးဘၣ်ဒီး India စ့ၢ်ကီး အဝဲဒၣ်ဆီၣ်သနံးစ့ၢ်ကီးဝဲဒၣ် Houthi Yemen တဖုန့ၣ်လီၤ. နာ်က့လၢန့ၣ်ဒိၣ်န့ၣ်ကလိၣ်နီၤ လၢန့ၣ်ဒိၣ်န့ၣ်က့တန့ၢ်ဘၣ်. တဲဝဲဒၣ်လၢအံၣ်စရ့လးမ့ၢ်တပတုာ်ဝဲဒၣ်တၢ်ခးဝဲဒၣ်လၢ Gaza ပူၤတကၠီၣ်မဲာ်တကၠီၣ်နါန့ၣ် သးကမၤဒ်အံၤလီၤမ့ၢ်နီၤ. လၢသးကမၤဒ်ဖီခိၣ်န့ၣ် အဝဲအဆင်တပြေဘၣ်နီၤ အဆင်တပြေဘၣ်ဒီး လီၤဂာ်ဒ်သိးလၢပှၤဘူၣ်အီၤတအိၣ်နီတဂၤဘၣ် ပှၤပျံၤအီၤ ပှၤပျံၤအီၤနီၤ. ကန့ၣ်အဖီခိၣ်န့ၣ် အမဲရကၤမၤဝဲဒၣ်ကလဲၣ်. တနံၤညါအံၤန့ၣ် တၢ်ကစီၣ်ပာ်ဖျါဝဲဒၣ်လၢ Lloyd Austin လဲၤလီၤထံၣ်ဝဲဒၣ် အံၣ်စရ့လးကီၢ်ခိၣ်တကးဘၣ်နီၤ လဲၤလီၤထံၣ်ဝဲဒၣ်ဒီးအသိၣ်အမှံၤထံကီၢ် ဒ်သိးလၢအပူၤကွံာ်န့ၣ် အပာ်ဖျါဝဲဒၣ်န့ၣ်နီၤ အမဲရကၤခဲခဲန့ၣ် လဲၤလီၤဝဲဒၣ်ဆူအသိၣ်မှံၤထံကီၢ်လၢ Middle East နီၤ ဒီးတၢ်လီၢ်ဖဲဖဲန့ၣ် တခွံၣ်တခီၣ်န့ၣ်လၢ ကလဲၤတဲလီၤသးနီၤ. ခဲခဲန့ၣ် ကဒုးဝဲဒၣ်အသုးတဖု သုးတဖုန့ၣ် ကပာ်ဖှိၣ်ဝဲဒၣ်ကီၢ်အဘ့ၣ် 10 နီၤ. ကီၢ်အဘ့ၣ် 10 န့ၣ် ပာ်ဝဲဒၣ်ထံကီၢ်မတၤလဲၣ်န့ၣ် အမဲရကၤ အဲကလံးနီၤ Bahrain Bahrain ဘျီန့ၣ် Spain, Canada, Netherlands, Norway, Republic Czech, Spain, Italy, Egypt, Jordan ဒီး UAE န့ၣ် က join ဝဲဒၣ်လၢဆူမဲာ်ညါ အဝဲသ့ၣ်ခဲန့ၣ် ကဒုးအိၣ်ထီၣ်ဝဲဒၣ် တၢ်ကရၢကရိတဖု ပတဲတ့ၢ်မးလၢသုးဒုး ကဘၣ်မ့ၢ်လၢသုးလီၤနီၤ သုးတဖုလၢအဝဲဒၣ် ပီၣ်လဲၣ်အပူၤန့ၣ် ကပျဲလီၤဝဲဒၣ်ဒီး ဘၣ်မနုၤလဲၣ် ခဲခဲန့ၣ် အမဲရကၤဟီဒုး ပတဲတ့ၢ်မးလၢအ USS ကဘီန့ၣ် လီၤအိၣ်ပာ်လံ တဘ့ၣ်ခံဘ့ၣ်လံ ဘၣ်ဆၣ်သနာ်က့ဒီး တလၢပှဲၤဒံးဘၣ်နီၤ Houthi ခွံခွးအသးဒီး ဂဲၤပျုၢ်တပှၢ်လီၤ ဖီခိၣ်န့ၣ်ဒီး အဝဲဒၣ် အမဲရကၤလဲၤတဘ့ၣ်တသ့လၢၤဘၣ်နီၤ အမဲရကၤကဘၣ်ပာ်ဖှိၣ်အသးကီၢ်ဘ့ၣ် 10 ခဲကနံၣ်န့ၣ် သုးလၢထံ ကပျဲလီၤဝဲဒၣ်အကဘီထံ အကဘီယူၤ ကဟးဆှၣ်ဝ့ၤဝီၤ ခီပညီအဲၣ်ဒိးစံးတၢ်န့ၣ် ကမၤဝဲဒၣ်တၢ်ဘံၣ်တၢ်ဘၢ ကဟံးဝဲဒၣ် security တၢ်ဘံၣ်တၢ်ဘၢလၢ ချံဝံစိာ်တီဆှၢသ့ၣ်တဖၣ်လၢလ့ၣ်လိာ်ဝဲဒၣ်လၢပီၣ်လဲၣ်ဂီၤန့ၣ် တၢ်သုတကဲထီၣ်ဒီးအသးလၢကဲအံၤတဂ့ၤ လၢဒ်သိးမဟါကအုလၢ ချံတဘ့ၣ်လၢ်လၢ်လၢစံၣ်ဝဲဒၣ်ဖဲဖဲန့ၣ် Houthi လၢ Yemen န့ၣ် မၤပကတဲလဲၣ် ဖီၣ်ဝဲအခးလီၤဝဲသ့ၣ်တဖၣ်န့ၣ်မ့ၢ်နီၤ. အဃိန့ၣ်ဒီး အမဲရကၤန့ၣ်ဒီး ကဘၣ်ဟူထီၣ်ဝဲဒၣ်လၢခီၣ်ထံးဒီး ခဲခဲန့ၣ် ကီၢ်ဘ့ၣ် 10 ဒ်သိးယတဲန့ၣ်မ့ၢ်ကအုန့ၣ်မ့ၢ်နီၤ အဝဲသ့ၣ်ပာ်ဖှိၣ်အသးဒီး ကမၤဝဲဒၣ်တၢ်ဘံၣ်တၢ်ဘၢလၢဖဲန့ၣ်တခွ့တခီလီၤ. ဘၣ်မနုၤဃိလဲၣ် ချံတရၢန့ၣ်လၢဝံစိာ်တီဆှၢတၢ်ကဆူးလၢလ့ၣ်လိာ်ညီနုၢ်ဝဲဒၣ် Euro ဟဲဆူ Asia ကျဲအိၣ်တၢ်တဘိန့ၣ်လီၤ. ဒီးအဝဲ နလဲၤမ့ၢ်တသ့ နလဲၤမ့ၢ်တဘူၣ်လၢၤဘၣ်န့ၣ် အဝဲသ့ၣ်န့ၣ် ကဘၣ်ပာ်တရံးဝဲဒၣ်လၢ Africa တခီပၤန့ၣ် အဃိန့ၣ်ဒီး အဝဲကယံၤထီၣ်ဝဲဒၣ်အသီ 10 ညါ အသီ 10 လီၤဒ်တလိၣ်နပှ့ၤအီၤလၢၤဘၣ်. အဒိ လၢအပူၤကွံာ်အံသၣ်မ့မ့ၢ်တဘိၣ် 5 ဘးန့ၣ် နမ့ၢ်လဲၤပာ်တရံးဒီးအသီ 10 ဒ်သိကလၢာ်အါထီၣ်မနုၤလီၤဒၣ်ဒီး ပှၤဆါတၢ်ကျါဒီး ပှၤတီတၢ်ကျါန့ၣ် အပှ့ၤကမၤထီၣ်ဝဲအပှ့ၤဒ်ဘၣ်သ့ၣ်သ့ၣ် ပကပှ့ၤဝဲဘၣ်အံသၣ်တဘိၣ် 50 ဧါနီၤ. အဃိန့ၣ်ဒီး အမဲရကၤကဘၣ်မၤတၢ်ဂ့ၤကတၢၢ်ဒီး မၤဝဲဒၣ်ကနၤလံနီၤ. ဒီးပနၢ်ဟူဘၣ်ဒၣ်လၢ အဝဲဒၣ်ကီၢ်ဘ့ၣ် 10 န့ၣ် ကပာ်ဖှိၣ်ထီၣ်အသး ဒီးကမၤဝဲဒၣ်တၢ်ဘံၣ်တၢ်ဘၢထဲန့ၣ်ညါဒီး ယဆိကမိၣ်သးလၢမ့ၢ် Houthi ဒူၣ်န့ၣ် မၤဟူးသးကဘူးဒၣ် မ့ၢ်ကသ့ပှၤတၢ်ဘူးဒၣ် မ့တမ့ၢ်န့ၣ် မရၣ်ဒီပုၢ်ဝဲၢ် သုမ့ၢ်ကွၢ်ဒၣ်လၢတၢ်ဂီၤမူပူၤတၢ်ကစီၣ်ပာ်ဖျါန့ၣ် လဲၤဒီးကဘီယူၤ helicopter န့ၣ် ကၠီၣ်လီၤလၢပှၤကဘီခိၣ် ပှၤဝဲတမ့ၢ်ပှၤတၢ်စုတၢ်ဝဲၤ တမ့ၢ်သုးချံနီၤ ပှၤတီ container လီၤဒီး ပှၤတမ့ၢ်ပှၤမၤတၢ်သ့နီတမံၤ ဒီးအဝဲလဲၤလီၤလၢပှၤချံကဘီပူၤန့ၣ် လဲၤနဲၣ်တံၢ်ပှၤညီဒီးကျိ လဲၤသ့ဝဲဒၣ်ဖိတၢ်လံၤကၠီ. အဃိန့ၣ် အဝဲမ့ၢ်န့ၢ်ဝဲဒၣ်ချံက့န့ၣ် တဘ့ၣ်ဘ့ၣ်ဒီး န့ၢ်ဘၣ်က့တစှၤဘၣ်နီၤ. Container တရၢအပူၤန့ၣ် မနုၤအိၣ်မနုၤအိၣ်မ့ၢ်ဧါ ဆါအီၣ်မ့ၢ်သ့ကျါ ဆါအီၣ်မ့ၢ်ဧါ အီၣ်မ့ၢ်သ့ကျါ အီၣ်အဝဲန့ၣ် ကးကးလီၤမ့ၢ်နီၤ. အဝဲန့ၣ်တၢ်မၤသးနီၤ အမဲရကၤဒီးမၤဝဲဒၣ်အဂ့ၤကတၢၢ်လံနီၤ လၢပနၢ်ဟူဘၣ်ဝဲဒၣ်. အဃိန့ၣ်ဒီး ပကကွၢ်ဆၢကွၢ်ဆူမဲာ်ညါမ့ၢ် အမဲရကၤဒီးအဝဲအသိၣ်မှံၤကီၢ်ဘ့ၣ် 10 န့ၣ် ဟံးတၢ်ဘံၣ်တၢ်ဘၢလၢ ပီၣ်လဲၣ်ဂီၤတၢ်ကဆူးလၢဝံစိာ်တီဆှၢချံသ့ၣ်တဖၣ်န့ၣ် န့ၢ်ညီတပှၢ်ကတၢၢ်ယၤ. နာ်က့န့ၣ် Houthi အီၤဒီးတပျံၤဘၣ်နီၤ တဲဝဲဒၣ်လၢ တၢ်အိၣ်ကတီၤသးဒီးသုးန့ၣ်လၢအကကွဲၢ် ဒီးကျိဖးဒိၣ်ဒီး drone သ့ၣ်တဖၣ်န့ၣ် ဒီဒူၣ်ဒီထၢန့ၣ်လီၤနီၤ. သးတပျံၤဘၣ်နီၤ တပျံၤတၢ်နီတဂၤဘၣ် ပှၤဒူၣ်အံၤဒူလဲလဲလီၤနီၤ ဒူလဲလဲလီၤ အဃိန့ၣ်ဒီးမၤတဘၣ်ဘၣ်. အန့ၣ်တခါနီၤ ပတဲန့ၣ်လိာ်သး ဒီးလၢ ယကက့ၤကဒါဝဲဒၣ်လၢတၢ်ကိးပူၤတစဲးဖိ ဒီပုၢ်ဝဲၢ် ယကက့ၤကဒါဝဲဒၣ်ဖဲ တၢ်ဒုးန့ၣ်နီၤ ခဲခဲအံၤ တၢ်ဒုးလၢအံၣ်စရ့လးဒီး အဝဲ Hamas လၢ Gaza အပူၤန့ၣ်နီၤ ပနၢ်ဟူဘၣ်လၢ ဖဲလၢ 2014 န့ၣ် ဒ်အဝဲသ့ၣ်မၤတၢ်ဒုးတဘျီလံမ့ၢ်နီၤ ဒီး တနံၤညါအံၤ တၢ်ကစီၣ်ပာ်ဖျါဝဲဒၣ်လၢ ဖဲလၢအံၣ်စရ့လးဝဲနုာ်လီၤဝဲဒၣ်လၢ တၢ်လီၢ်တတီၤလၢအဝဲသ့ၣ် Gaza အပူၤ ပတဲတ့ၢ်မးလၢပှၤ Palestine သ့ၣ်တဖၣ်န့ၣ် အဝဲသ့ၣ်တ့ထီၣ်ဝဲဒၣ်တၢ်ဂီၤစိၤပျၢ်လၢပတဲတ့ၢ်မး တၢ်သ့ၣ်နီၣ်လၢၢ်ထူၣ်န့ၣ်မ့ၢ်နီၤ တၢ်သ့ၣ်နီၣ်လၢၢ်ထူၣ်သ့ၣ်တဖၣ်န့ၣ် အဝဲ အံၣ်စရ့လးသုးလဲၤဃီၤလၢ bulldozer ကါကွးတၢ်တရၢန့ၣ် ကွးလီၤတဲာ်ဟဲက့ၤတွံၢ်မ့ၢ်နီၤ အဃိန့ၣ် တၢ်သ့ၣ်နီၣ်လၢၢ်ထူၣ်လၢ ပှၤ Palestine ဖိခွါသ့ၣ်တဖၣ်န့ၣ် ဟးဂီၤလၢကၠီ မ့ၢ်အဝဲဒၣ်တၢ်သူၣ်ထီၣ်လီၢ်လံၤဧါ မ့ၢ်တၢ်သ့ၣ်နီၣ် hero အတၢ်ပနီၣ်အသ့ၣ်တဖၣ်န့ၣ်နီၤ အံၣ်စရ့လးမၤလၢအပျဲၢ် နမ့ၢ်ကွၢ်ကလၢ Gaza ပူၤန့ၣ် လီၤဘျဲးလၢကၠီလံမ့ၢ် မူတကိးဖဲတၢ်ဒုးမၤသး Gaza City Gaza ကလံၤစိးန့ၣ်နီၤ အကိညါလၢအလဲၤစံၣ်အိၣ်ဝဲဒၣ်လၢကလံၤထံးတရၢန့ၣ်လီၤ အဝဲအမၤသးဘူးထီၣ်ဝဲဒၣ်လၢ Rafah လၢ Egypt ကီၢ်ဆၢန့ၣ် ကိညါတစဲးဖိ နာ်က့န့ၣ် ဘၣ်ဒိဘၣ်ထံးဖးရၤညါနီၤ ပှၤထံဖိကီၢ်ဖိကဲထီၣ်ဝဲဒၣ်ဟံၣ်တအိၣ်ဃီတအိၣ်ဘၣ် ဘၣ်ဒိဘၣ်ထံးဒီးသံန့ၣ်ဖးညါနီၤ ဘၣ်မနုၤဃိလဲၣ် တၢ်ပှၤသံတၢ်ဘူၣ်ကထီၣ်ဘး 2000 လံ ဒီးပှၤဘၣ်ဒိဒီးဘူၣ်ကထီၣ်ဘးဝဲဒၣ် အဝဲ 6000 7000 လံမ့ၢ်နီၤ အဃိန့ၣ် ဖးအါလံနီၤ မူတကိးနီၤ တၢ် 70 တီၢ်ပူၤန့ၣ် ဘၣ်န့ၣ်န့ၣ် ယကတဲဝဲဒၣ်တၢ်ဂ့ၢ် အကတၢၢ်တခါလၢကဘၣ်ဃးဝဲဒၣ်ဒီး ယကတဲဝဲဒၣ်တၢ်ဂ့ၢ်အကတၢၢ်တခါလၢကဘၣ်ထွဲဘၣ်ဃးဝဲဒၣ်ဒီး Kim Jong Un ဒီးအဝဲ Putin တစဲးဖိနီၤ Russia ကီၢ်ခိၣ် အဝဲဖဲမဟါကအုတနံၤန့ၣ် တၢ်ကစီၣ်ပာ်ဖျါဝဲဒၣ်လၢ Kim Jong Un န့ၣ် အဝဲခးဝဲဒၣ် ICBM နီၤ ဒီပုၢ်ဝဲၢ် ခဲရဝဲလဲၣ် Korea North Korea ICBM ကျိပာ်တရံးဝဲဒၣ်ဟီၣ်ခိၣ် ပမ့ၢ်တဲဝဲဒၣ်ကျိဖးဒိၣ် missile လၢပာ်တရံးဟီၣ်ခိၣ်လီၤန့ၣ် အဝဲတမ့ၢ် missile ယိယိလၢၤဘၣ်. အဲၣ်ဒိးစံးတၢ်န့ၣ် အအိၣ်လၢအကီၢ်န့ၣ် အဲၣ်ဒိးခးကီၢ်ဖဲလဲၣ်တဘ့ၣ်လဲၣ်န့ၣ် ခးဘၣ်မ့ၢ်ဧါ. ဒီးအတ့ထီၣ်ဝဲဒၣ် Kim Jong Un န့ၣ် တ့ထီၣ်ဝဲဒၣ် အ ICBM န့ၣ် အကလုာ်တဖၣ်အကလုာ်လီၤ. တ့ဝဲတမျိုးဒီးခးကွၢ် တ့ဝဲခံမျိုးဒီးခးကွၢ်မ့ၢ်ဧါ. ထဲလီၤ 2023 အပူၤန့ၣ် Kim Jong Un ခးကွၢ်ဝဲဒၣ် test ကွၢ်ဝဲဒၣ် အ missile အ rocket အမနုၤအမတၤဒိၣ်ဆံးသ့ၣ်တဖၣ်န့ၣ် အိၣ်ဝဲဒၣ် 36 ဝီလံမ့ၢ်နီၤ. အဃိန့ၣ် စှၤတၢ်ဘၣ်နီၤ. ဒီးတဘျီလၢ်လၢ်လၢအဝဲမ့ၢ်ခးလီၤဝဲဒၣ်န့ၣ် အလဲၤလီၤတဲာ်ဖျီ အလဲၤလီၤတဲာ်ဝဲဒၣ်လၢ အဝဲဒၣ်ဖုခီၣ်အပီၣ်လဲၣ်န့ၣ်လီၤ. အဃိန့ၣ် ဖုခီၣ်န့ၣ် အတၢ်ကိၢ်ထီၣ်ကိးဘျီဒဲးလီၤ. ဒီးဖဲလၢမဟါတနံၤ အဝဲခးဝဲဒၣ် ICBM န့ၣ် ဖဲန့ၣ် ပဆၢကတီၢ်န့ၣ်ဘၣ်ဝဲဒၣ်လၢဖုခီၣ်ကီၢ်ခိၣ်န့ၣ် အလဲၤထီၣ်တၢ်အိၣ်ဖှိၣ်လၢဘၣ်ဃးလၢ ICBM တၢ်အိၣ်ဖှိၣ် ဘၣ်ဆၣ်သနာ်က့ဒီး ထီၣ်တၢ်အိၣ်ဖှိၣ်တဝံၤဘၣ်နီၤ ခီတၢ်ကဲထီၣ်သးန့ၣ် အဝဲဟဲက့ၤစံၣ် ဒီးမၤလၢဂၤဒီးမၤတဘၣ်ဘၣ်မ့ၢ်ဧါ, မၤလၢဂၤအိၣ်လၢဘၣ်တၢၣ်ဝဲဒၣ်လၢ UN ဘၣ်တီၣ်ထီၣ်ဝဲဒၣ်လၢတရူးမနုၤမတၤမ့ၢ်ဧါ, ဒ်သိးပှၤကတဲစၢၤပှၤကဆီၣ်သနံးစၢၤ အတၢ်အိၣ်လီၢ်တၢ်တကွဲးန့ၣ်လီၤ. မၤလၢဂၤတဘၣ်လၢန့ၣ်ဂၤခးလီၤဒီးခးလီၤလီၤ ခးထီၣ်ဒီးခးထီၣ်လီၤ. ဒီးအဝဲ ICBM တခါအံၤန့ၣ် တဲဝဲဒၣ်လၢ အမ့ၢ်အဲၣ်ဒိးခးတၢ်န့ၣ် ခးတၢ်ယံာ်န့ၣ် န့ၢ်တုၤလၢ 15000 ကံလိမံး, ဘျီဒီးအတၢ်ယူၤထီၣ်လၢမူခိၣ်အီၤဒ်န့ၣ် အထီန့ၣ် အကစီၤထီန့ၣ် န့ၢ်တုၤဝဲဒၣ်လၢ 6000 ကံလိမံးန့ၣ်လီၤ. ဒီးတဘျီလၢ်လၢ်လၢအမ့ၢ်ခးဝဲဒၣ်န့ၣ် တလိၣ်လၢအမံးနံးအါဘၣ်နီၤ, တၢ်ချ့မးတဲဝဲဒၣ် အမ့ၢ်သ့ၣ်ညါမးတဲဝဲကဲန့ၣ်မ့ၢ်နီၤ, အဝဲဒၣ် Kim Jong Un န့ၣ် တဲဝဲန့ၣ် တၢ်ကစီၣ်ဒီးပာ်ဖျါဝဲဒၣ်ကဲန့ၣ်န့ၣ်, အဃိသတးဒီး တဘျီလၢ်လၢ်လၢအဝဲမ့ၢ်ခးထီၣ်ဝဲဒၣ်တၢ်ဒ်အံၤဒီး အဲၣ်ဒိးဆှၢဝဲဒၣ်စ့ၢ်ကနၢၤလၢအဒုၣ်အဒါထံကီၢ်သ့ၣ်တဖၣ်န့ၣ်လီၤ. နာ်က့န့ၣ် ပှၤတပျံၤယၤဘၣ် မူကီးဒ်သိးတဲမ့ၢ်နီၤ, မၤဝဲဖဲလဲၣ်ဖဲလဲၣ်ဒီးမၤတပျံၤ နာ်က့ အကစၢ်ဒုးပာ်ကဖိသးရၣ်ဟၢဖၢဖျၢၣ်န့ၣ် ဒိၣ်တၢ်တလီၤဆီတယၤဘၣ်. နာ်က့ဒီးကွၢ်ငီလီၤလီၤ တဘျီလၢ်လၢ်န့ၣ် အဝဲပာ်ဖျါဝဲဒၣ်စုကဝဲၤန့ၣ်လီၤ. မ့ၢ်တဲအီၤဒုး မ့ၢ်လၢထီၣ်ပှဲၤထီၣ်ဒ်သိးအကစၢ်တဲဝဲဒၣ် ခးတၢ်ယံာ် 15000 ကံလိမံးဒုး အဝဲန့ၣ်ဒုး မ့ၢ်ခးပာ်တရံးဟီၣ်ခိၣ်ဒုးဝးမ့ၢ်နီၤ, တၢ်မ့ၢ်သးမ့ၢ်အတၢ်တုၤဃီတတုၤဃီသ့ၣ်ညါ နာ်က့လၢအမ့ၢ်ခး တဘျီလၢ်လၢ်ခးလီၤကွၢ်ဒီးပီၣ်လဲၣ်ပူၤဒီး တၢ်ကံလိဒီကလးတုၤဝဲလဲၣ်, အကံလိ 200 200 ဘျဲၣ် 200 200 ဘျဲၣ်လီၤမ့ၢ်နီၤ, ဒီးတဲာ်ဆူပီၣ်လဲၣ်ပူၤန့ၣ် နာ်က့တဲတၢ်မ့ၢ်ခးန့ၣ် န့ၢ်တုၤလၢ 1500 ကံလိမံးမ့ၢ် တဲဝဲဒၣ်ကဲန့ၣ်, အန့ၣ်တခါ, ဒီးဖဲအပူၤကွံာ်ခံသီန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်လၢခဲခဲအံၤန့ၣ် ဒီပုၢ်ဝဲၢ် ပကက့ၤကဒါဝဲဒၣ်တၢ်ကစီၣ်လၢ တၢ်သဘံၣ်သဘုၣ်လၢ NATO ဒီး Russia ဒီး Finland တစဲးဖိနီၤ. Finland န့ၣ် အဝဲစးထီၣ်ဖဲလၢအဝဲကဲထီၣ်ဝဲဒၣ် NATO member ဝံၤအလီၢ်ခံန့ၣ်ဒီး တၢ်တမုာ်တၢ်တယုၢ်ဘၣ်နီၤ. ဘၣ်မနုၤဃိလဲၣ် ဒုၣ်ဒါအိၣ်ဖဲန့ၣ် ဒုးခံခိၣ်ထံး ကပၤထံးဖဲဖဲအံၤလီၤနီၤ. အဃိသတးန့ၣ်ဒီး မ့ၢ်တဲန့ၣ် အကဆၢန့ၣ်အိၣ်လၢဂီၤပၤတဘ့ၣ်လီၤ. အဖီခိၣ်န့ၣ်ဒီး တၢ်တမုာ်တၢ်တယုၢ်ဘၣ်ဒီး အဝဲ NATO ဆှၢအါထီၣ်န့ၢ်ဝဲဒၣ်အသုး ဒီးမၤစၢၤအီၤ ဒီးတၢ်ဘံၣ်တၢ်ဘၢမ့ၢ်ဧါ. ဒီးအါန့ၢ်န့ၣ်န့ၣ် အဝဲလဲၤပံးကမၣ်ဘၣ်ဝဲဒၣ်လၢ border ကီၢ်ဆၢတခါန့ၣ် အဖီခိၣ်န့ၣ်ဒီး Russia န့ၣ် အသးတမုာ်ဘၣ်, အသးတမုာ်ဘၣ်ဖးယံာ်လံ. ဒီးတနံၤညါအံၤန့ၣ် Russia န့ၣ် အဲၣ်ဒိးပာ်ဖျါထီၣ်စ့ၢ်ကီးဝဲဒၣ်အစိအကမီၤတခါလၢ တၢ်ကစီၣ်ပာ်ဖျါဝဲဒၣ် ဆှၢဃီၤဝဲဒၣ်အကျိဖးဒိၣ်ပာ်တရံးဟီၣ်ခိၣ်စ့ၢ်ကီး, နာ်က့န့ၣ် တၢ်တခါအံၤဒီးကိးဝဲဒၣ်မံၤလၢ Yars မ့ၢ်နီၤ. တၢ်လၢ Yars န့ၣ် အဲၣ်ဒိးစံးဝဲဒၣ်ခီပညီလၢ တၢ်အၢတၢ်သီဒ်သိးလၢ မ့မ့ၢ်ဒီးတကါန့ၣ် ကဲတၢ်ဝံတၢ်နါယဲန့ၣ်မ့ၢ်နီၤ. အဲၣ်ဒိးစံးဝဲဒၣ်ယဲန့ၣ်အဃိဒီး နာ်က့န့ၣ် အဝဲ အကဲဝဲဒၣ်ကျိတခါအံၤန့ၣ် ကျိပာ်တရံးဝဲဒၣ်ဟီၣ်ခိၣ်, ဒီးတဲဝဲဒၣ်မ့ၢ်ခးတၢ်န့ၣ် အတၢ်ယံာ် ယံာ်န့ၣ်န့ၢ်တုၤဝဲဒၣ်လၢအကံလိမ့ၢ် 10,000 န့ၣ်လီၤ. အတၢ်စှၤန့ၢ်ကီးဝဲဒၣ် Kim Jong Un န့ၣ် 5000, Kim Jong Un တဲဝဲဒၣ်လၢ 15,000, မ့ၢ်လၢအဝဲဒၣ် ခဲခဲအံၤန့ၣ် Russia လဲၤဆီလီၤဝဲဒၣ်ဖဲ အတၢ်လီၢ်တတီၤလၢအကိးဝဲဒၣ်မံၤလၢ Kherson န့ၣ် အကၠီၤစူၤတယံၤဒီး အဝဲဒၣ် Moscow ယံာ်ယံာ်ဘၣ်, ဒီးဆီလီၤဝဲဒၣ်န့ၣ် ခီဖျိသးလၢ ဒီးဆီလီၤဝဲဒၣ်န့ၣ် ဒီးကၠီၤညါလီၤစ့ၢ်ကီးဝဲဒၣ်တကတီၢ်ဃီလၢ သးဝဲဒၣ်န့ၣ် သးကမၤအါထီၣ်ဝဲဒၣ်သးသုးလၢအသီ, သးကမၤအါထီၣ်ဝဲဒၣ်သးသုးလၢ အဝဲဒၣ် Kaliningrad ဒီပုၢ်ဝဲၢ်, တၢ်လၢ Kaliningrad န့ၣ် သုမ့ၢ်သ့ၣ်နီၣ်ထီၣ်က့ၤန့ၣ် Russia အမနုၤဝဲဒၣ်တၢ်ဒုးဖဲ အဝဲ ဟီၣ်ခိၣ်တၢ်ဒုးခံဘျီတဘျီန့ၣ် အဝဲလဲၤန့ၢ်ဝဲဒၣ်တၢ်လီၢ်အိၣ်တက့ၢ် Kaliningrad လၢအိၣ်ဝဲဒၣ်လၢ Europe အကဆူးန့ၣ် သုသ့ၣ်နီၣ်ထီၣ်က့ၤဝဲဒၣ်တၢ်တဘ့ၣ်န့ၣ်မ့ၢ်နီၤ. သးကလဲၤမၤအါထီၣ်ဝဲဒၣ်သုးဖဲန့ၣ်, သးကလဲၤဆှၢအါထီၣ်ဝဲဒၣ်သုးလၢအဂ့ၤဖဲန့ၣ်, သးကလဲၤဆှၢအါထီၣ်ဝဲဒၣ်သးတၢ်စုတၢ်ကဝဲၤကျိဖးဒိၣ်အမနုၤမတၤဖဲန့ၣ် လၢ Kaliningrad န့ၣ်လီၤ. သးမၤဝဲဒၣ်ဒ်အံၤန့ၣ် မ့ၢ်ဒ်သိးလၢသးထီဒါဝဲဒၣ်, ယၤန့ၣ် ယထီဒါဝဲဒၣ် NATO ဒီးယ ready ဝဲဒၣ်လၢယကမၤတၢ်ဒုးန့ၣ် NATO န့ၣ်လီၤ. ဘၣ်မနုၤဃိလဲၣ် ဒ်သိးပတဲန့ၣ် အဝဲဒၣ် အိၣ်ဃဲးဃဲးန့ၣ် တဲဝဲဒၣ် တချုးလၢ Finland ကဲထီၣ်ဝဲဒၣ် NATO ဒံးဘၣ်န့ၣ် အအိၣ်ဝဲသ့ဒံးနီၤ. စးထီၣ်ဝဲဒၣ်လၢ Sweden ယီၤ Finland ယီၤ ကဲထီၣ်ဝဲဒၣ် NATO ဝံၤဘျီဒ်န့ၣ် အဝဲအိၣ်ဃဲးဃဲးတသ့လၢၤဘၣ်. အဃိန့ၣ်ဒီး ဖျါသးလၢ အတၢ်န့ၣ် ဒုၣ်ဒါဟဲဘူးတလၢဒီးအီၤလံမ့ၢ်နီၤ. ဒ်သိးလၢပှၤစ့ၢ်ကီးအီၤလိၤလိၤဘၣ်လိၤလိၤယဲန့ၣ် အဝဲတူၢ်ဘၣ်ဝဲတမုာ်ဘၣ်ဒီး သးဝဲနာ်က့န့ၣ် သးကဘၣ်မၤထီၣ်ဝဲဒၣ်သးသုးဒီး သးသ့ၣ်စုကဝဲၤသ့ၣ်တဖၣ်န့ၣ်လၢ Kaliningrad လၢ Europe အပူၤန့ၣ်လီၤ. ဒီးသးတပျံၤဝဲဒၣ် NATO ဘၣ်နီၤ. သး ready လၢသးကမၤဒၣ် NATO န့ၣ်လီၤ. NATO နာ်က့န့ၣ် အဝဲဒၣ်ဂီၤကၢ်ထီၣ်သးဒီးကယဲၢ်မ့ၢ်အ member ထံကီၢ်သ့ၣ်တဖၣ်န့ၣ် ကဟုကယာ်ဝဲဒၣ်မၤဒၣ်လၢပှဲၤလီၤ. ဒီးဘၣ်မနုၤဃိလၢ Finland န့ၣ် ဘၣ်လဲၤပံးဝဲဒၣ်အကီၢ်ဆၢခါန့ၣ်လီၤ. ဒ်သိးပတဲန့ၣ်လၢအပူၤကွံာ်ထီဘိန့ၣ်လီၤနီၤ. အဝဲတဲဝဲဒၣ်လၢတၢ် Russia တဒူၣ် အဝဲ America, sorry, Putin နာ်က့ Russia ဒူၣ်နာ်က့ဒီး ဆှၢဃီၤ immigrant ဒီးယုၢ်မ့ၢ်ဟဲဃီၤတၢ်လၢကီၢ်ဆၢန့ၣ် ဒီးတၢ်ဒုးပၠးဒီး Ukraine က့လီၤဒီး အဝဲတညီဘၣ်အဃိန့ၣ်ဒီး ပံးဝဲဒၣ်အကီၢ်ဆၢတခါန့ၣ်မ့ၢ်နီၤ. ဒီးဃီဒီးကဲထီၣ်ဝဲဒၣ်တၢ်ကမဲာ်တၢ်ဆဲးခွဲးဖးဒိၣ်လၢ အဝဲတၢ်ပှၤကီၢ်ခံဘ့ၣ်န့ၣ် အဘၢၣ်စၢၤနးန့ၢ်အလီၢ်လီၤ. ဘၣ်ဆၣ်နာ်က့ Finland ဒုး အတလိပျံၤတၢ်ဘၣ် ဘၣ်မနုၤဃိလဲၣ် အဝဲ အကဲဝဲဒၣ် အကဲဝဲဒၣ်ဒ်သိးလၢ သ့ၣ်မုၣ်တကဒီးဆှါတကဒီးလံမ့ၢ်နီၤ, အတမ့ၢ်အအိၣ်ဝဲဒၣ်တဂၤလၢၤဘၣ်. ဘၣ်မနုၤအဃိလဲၣ် တၢ် NATO န့ၣ် အဝဲဒၣ်ထံကီၢ်အိၣ်ဝဲဒၣ် 32 ဘ့ၣ်ညါ, မ့ၢ်ဘၣ်တဘ့ၣ်ဒီးလၢန့ၣ်ဒူၣ်န့ၣ်ဟူးထီၣ်လီၤ. အဃိသတးန့ၣ်ဒီး Russia န့ၣ် ကဘၣ်ဆိကမိၣ်ယဲနာ်က့ Russia ဒီးတပျံၤတၢ်ယံၤဘၣ်မ့ၢ်ဧါ. အဃိသတးန့ၣ်ဒီး ပကကွၢ်စၢ်ကွၢ်ဒီးဆူမဲာ်ညါတစဲးဖိဒီး မ့ၢ်အတဲတၢ်အသိးန့ၣ်ဒီး ကမၤဝဲပှၢ်ကဲ ပမ့ၢ်ကနၣ်လၢတၢ်ကစီၣ်န့ၣ်မ့ၢ် အဝဲဒၣ်အဆံးန့ၣ်တဂ့ၤဘၣ်. နက့ၤကွၢ်ကဒါဃဲးဃဲးဒီပုၢ်ဝဲၢ်ဒ်သိးယတဲထီဘိလီၤ. နက့ၤကွၢ်ကဒါဃဲးဃဲးလၢ အဝဲ ဟီၣ်ခိၣ်တၢ်ဒုးခံဘျီဝံၤလီၢ်ခံန့ၣ် ပှၤတဆိကမိၣ်လၢတၢ်ဒုးမနုၤမတၤဒိၣ်ဒိၣ်မုၢ်ကတအိၣ်ဘၣ်. မ့ၢ်ဒ်သိးလၢတၢ်ဒုးစဲးပြဲးအမနုၤမတၤဒုးအအိၣ်မးန့ၣ် လၢကီၢ်တဘ့ၣ်တဘ့ၣ်ဒီးကဒုးလိာ်သးဖးဒိၣ်ဖးတုၤတအိၣ်ဘၣ်န့ၣ် စးထီၣ်သးလၢ Russia Ukraine ဝဲ follow ကဒီးဝဲဒၣ်လၢ Middle East ခဲခဲန့ၣ်လၢ အဝဲနမ့ၢ်က့ၤကွၢ်က့ၤလၢ အံၣ်စရ့လးဒီး Hamas န့ၣ် တၢ်ဒုးတမ့ၢ်တၢ်ဒုးဖိသၣ်ဘၣ် အဝဲန့ၣ် ပှၤသံဖးအါမ့ၢ်ညါတၢ်ဒုးဖးဒိၣ် ဒီးဒ်သိးပတဲန့ၣ် ကဲထီၣ်ဝဲဒၣ်တၢ်ကွၢ်လိဝဲဒၣ်လၢထံဂုၤကီၢ်ဂၤသ့ၣ်တဖၣ် လၢအတဘၣ်လိာ်ဖိးဒ့သ့ၣ်တဖၣ်ဒီး ကကွၢ်လိဒီးအသးမ့ၢ်အဃိန့ၣ် တဂၤဂၤအိၣ်ကတီၤထီၣ်အသးလီၤ. အဃိသတးန့ၣ်ဒီး ပက keep update နီၤသးလီၤ. ဒီပုၢ်ဝဲၢ် ယတၢ်ဂံၢ်စၢ်အါမးလၢယဟဲတဲတၢ်ကစီၣ် တတုၤကိးမုၢ်နံၤဘၣ် ခီဖျိသးလၢယတၢ်မၤအါ ဒီးလၢတဂၤဟဲသံကွၢ်ဝဲဒၣ်ခဲ ယအိၣ်လၢယိၤကီၢ် ဆိကမိၣ်သးလၢနသံလံဒီး ယသံဒုးယတသံဘၣ်နာ်က့ ယဘူးထီၣ်ညီ ဘၣ်မနုၤဃိလဲၣ် တၢ်ယတချုးဘၣ်မ့ၢ်နီၤ ယမၤတၢ်အဃိန့ၣ် အခုထိုင်းမှာနေတာလား ဟုတ်ဟုတ်နော် မင်း အခုထိုင်းမှာပြန်လည်တယ် အဲ့ဒါကြောင့်မို့နော် သတင်းကနေ့တိုင်းပြောပေးလို့အချိန်မရှိဘူးနော် အဃိသတးန့ၣ်ဒီး ကဲလဲၣ်ကဲလဲၣ်ဒီး ယဂုာ်ကျဲးစၢးဂ့ၤတၢ် ယတဲက့မးမးလီၤ နာ်က့ယတဲဝံၤလီၤမၢ်တဘျီဘျီ ယမဲာ်ဆှးအံၤ လိၤလိၤလၢယဟဲတဲတၢ်ကစီၣ်တဘူၣ်လၢၤဘၣ်ကၢ်အီၤ နာ်က့ယမ့ၢ်က့ၤတုၤလၢ Canada ဒုး တပျးလၢၤဘၣ်မ့ၢ်နီၤ အဝဲန့ၣ်ဒုး ကလဲၤသးဒ်သိးလၢအပူၤကွံာ်ပိာ်မါလီၤ. ခဲခဲမၤသးလၢပဃ့ၢ်ပဟး ပတၢ်ဖံးတၢ်မၤတၢ်လဲၤတၢ်က့ၤအိၣ်လီၤဒုး နာ်က့ယဂုာ်ကျဲးစၢးသပှၢ်ကတီၢ်မ့ၢ်နီၤ ယဂုာ်ကျဲးစၢးသပှၢ်တၢၢ်လီၤဒီး ယစံးဘျုးစံးဖှိၣ်ဒၣ်ပှၤကိးဂၤဒဲးလၢကနၣ်ဝဲဒၣ်တၢ်ကစီၣ်တဟါညါအံၤ နီၤ အဝဲဒၣ်ကွၢ်ကပၤအံၤတၢ်ဂံၢ်စၢ် ဒီးပကဟဲ keep update လိာ်သးဖဲတၢ်သ့အိၣ်ဒီးပှၤနီၤ မုၢ်နၤခီသ့ၣ်တဖၣ်ဒီးနၤလၢအဂ့ၤ လၢမုၢ်ဝါထီၣ်တရၢဒီးဂီၤလၢအဂ့ၤလီၤနီၤ အိၣ်ဆူၣ်အိၣ်ချ့.